တၢ်အ့ ပာ်ဖျါတၢ်အ့ ဂုၢ်လီၤတၢ်အ့ ကိးမုၢ်နံၤ တၢ်စုကဝဲၤ အဂ့ၤကတၢၢ် ပာ်ဖျါတၢ်အ့ ပျဲတၢ်အ့မုၢ်လၢနပူၤ လၢနဟံၣ်ပူၤ ဆူပှၤကိးဂၤ တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် စံးဘျုးကစၢ်ယွၤအဘျုးဖးဒိၣ်မး လၢကစၢ်ယွၤဟ့ၣ်ဒံးပှၤ တၢ်ခွဲးတၢ်ယာ် တၢ်ဆၢကတီၢ်, ဒီးပဒိးန့ၢ်ဘၣ်ဒံး လၢပကနၢ်ဟူဘၣ်ဒံးကစၢ်ယွၤကလုၢ်ကထါ, ဒီးတကးဒံးဘၣ် ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့သူၣ်သဘျ့သးဒီး တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ဆၢကတီၢ်ဒုးန့ၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. တၢ်အဆိကတၢၢ်န့ၣ် ပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကရူၢ်သကိး လံာ်ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီး နီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုဘူးအသးဆူသုအိၣ်လီၤ. ဃ့ဘါထုကဖၣ်. လၢပရီတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤစိာ်ဆှၢခီဖျိပှၤ လၢပတၢ်အိၣ်မူပတၢ်လဲၤအပူၤ ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤ တဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်မ့ၢ်တခီ, ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးတကးဒံးဘၣ် ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်သဘျ့ ခီဖျိလၢပနၢ်ဟူဘၣ်ဒံး ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်မ့ၢ်စၢ်တီအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပလဲၤခီဖျိဘၣ် မုၢ်နံၤမုၢ်သီသ့ၣ်တဖၣ် ဒီးကစၢ်ယွၤစိာ်ဆှၢခီဖျိပှၤ, ဒီးခဲအံၤန့ၣ် ပနုာ်လီၤဘၣ်ဆူလါ November ဒီးဒ်အမ့ၢ် ခရံာ်ဖိဟံၣ်ဖိဃီဖိအလါအသိးန့ၣ် ပဝဲဖိမုၣ်ဖိခွါယွၤပှၤမုၣ်သ့ၣ်တဖၣ် ပချုးန့ၢ်ဘၣ်ဒံး ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်ပသးဒီးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပနုာ်လီၤဘၣ်ဆူနွံဖးဖီအတၢ်ဘူၣ်တၢ်ဘါ, ဒီးဆၢကတီၢ်နၣ်ရံၣ်အံၤ ပအိၣ်စ့ၢ်ကီးဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢကစၢ်ယွၤအဖိခွါလၢကလုၢ်အီၣ်လုၢ်အီပှၤ, ကဟ့ၣ်ဂံၢ်ဟ့ၣ်ဘါပှၤ, ဒီးကဒုးသ့ၣ်နီၣ်ထီၣ်က့ၤပှၤအံၤန့ၣ်, ကစၢ်ဧၢ, ဝံသးစူၤ ဆိၣ်ဂ့ၤဘၣ်က့ၤကစၢ်ဖိခွါ လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ, ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးတၢ်စံးတၢ်ကတိၤလၢစံးကတိၤဝဲတမံၤဒီးကိးမံၤဒဲး, တၢ်ခဲလၢာ်ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ယွၤအသးမုၢ်စီဆှံကပၢပၢပှၤ, ဒုးနၢ်ပၢၢ်အါထီၣ်ဘၣ်က့ၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအဖီခိၣ်, ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, တၢ်ခဲလၢာ်ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ဒ်စ့ၢ်ကီးဒံး ပဝဲယွၤပှၤမုၣ်ကိးဒံနီၢ်ဂၤဒဲးလၢသရိာ်စိမိၢ်ပူၤမ့ၢ်ဂ့ၤ, ဒီးမိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ, လၢဟံၣ်လၢဃီလၢကလံၤကျါလၢတၢ်လီၢ်အါဒံအါတီၤ, ကစၢ်ဧၢ, ဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်သ့ၣ်တဖၣ်, ပမ့ၢ်အိၣ်ဒီးနီၢ်ခိတၢ်ဝံတၢ်ယိးဘၣ်ဆၣ်သနာ်က့ဒီး တုၤမ့ၢ်ပသုးဘူးသးဆူကစၢ်ခီၣ်ထံးမဲာ်ညါ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါအသိးန့ၣ် ကယဲၢ်တၢ်ဝံတၢ်ယိးလၢအိၣ်လၢပလိၤသ့ၣ်တဖၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးပကပာ်ဂံၢ်ပာ်ဘါကစၢ်, ဒီးမုၢ်နံၤမုၢ်သီခါဆူညါလၢပကဘၣ်လဲၤခီဖျိကွၢ်ဆၢၣ်မဲာ်အီၤန့ၣ် ပလဲၤခီဖျိကသ့ကန့ၢ်အီၤန့ၣ် ကစၢ်ဧၢ, ပၢဆှၢဒီးမၤစၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်က့ၤ တၢ်ဘူၣ်ထီၣ်ဘါထီၣ်တဘျီညါအံၤ, တၢ်လၢပကဘၣ်သူလၢ်စိးကါအီၤ ဒ်အမ့ၢ်စဲးဖီကဟၣ်တၢ်ပီးတၢ်လီသ့ၣ်တဖၣ်လီၤ. ဒီးပၢ်သးဘိယွၤဧၢ, ဒ်ပဃ့တ့ၢ်ကစၢ်အသိး, ကစၢ်ကကတဲာ်ကတီၤန့ၢ်ပှၤ တၢ်ခဲလၢာ်ကဘၣ်လီၢ်ဘၣ်စး အဝဲမ့ၣ်အူဖးဆါ, ဒီးတၢ်လၢပသူလၢ်စိးကါအီၤ ဒီးပဒီပုၢ်ဒီဝဲၢ်လၢ ဘူၣ်သကိးဘါသကိးတၢ်ဒီးပှၤလၢကလံၤကျါကိးဒံနီၢ်ဂၤဒဲး ကနၢ်ဟူဘၣ်ဝဲတၢ်အကလုၢ်သ့ၣ်တဖၣ် ဘၣ်လီၢ်ဘၣ်စး, ဒီးတကးဒံးဘၣ်တၢ်ခဲလၢာ်န့ၣ် ကလဲၤအသးအဂ့ၤအဝီ, ဒီးယွၤလၤကပီၤကအိၣ်ဖျါအီၤသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ ပတၢ်လိၣ်သ့ၣ်တဖၣ် ဒီးပတၢ်ဂံၢ်စၢ်ဘါစၢ် ပတၢ်စံးဘျုးစံးထီၣ်ပတြၢၤက့ၤကစၢ် ဒုးကအိၣ်ဝဲဒၣ်အကလုၢ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဃ့သကွံာ်ညါလၢကစၢ်ကအိၣ်ဖှိၣ်မၤစၢၤပှၤ, ဒီးပၢပၢၢ်က့ၤပှၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ ကမ့ၢ်လၢသူၣ်လၢသးတၢ်မ့ၢ်တၢ်တီ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤ ကကၢကၢၢ်ဒီးပတၢ်အိၣ်မူ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ လၢပတၢ်မူခါဆူညါအပူၤအါန့ၢ်ဒိၣ်န့ၢ်ဒံးလီၤသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဃ့သကွံာ်ညါထီၣ်တၢ်, ဒီးပကွဲမုာ်ကစၢ်ယွၤလၢကစၢ်ကအိၣ်ဖှိၣ်မၤစၢၤပှၤ, ဒီးပၢပၢၢ်ပှၤတဂၤဒီးကိးဒံနီၢ်ဂၤဒဲး, ဒီးတၢ်ခဲလၢာ်န့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသးဒီးယွၤလၤကပီၤကအိၣ်ဖျါသ့န့ၣ် မၤစၢၤဘၣ်န့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤအဃိဘၣ်, မ့ၢ်တခီပဒိးန့ၢ်သးလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဟါဒီကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ မၤလၤကပီၤသကိး ကစၢ်ယွၤ ခီဖျိထါသးဝံၣ် လၢအမ့ၢ်ဝဲဒၣ် အသီန့ၣ် 234, ထါသးဝံၣ် အသီန့ၣ် 234, တၢ်အဲၣ်အိၣ်လၢဟံၣ်ပူၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ဃံလၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်သးမံအိၣ်ဖျါ, တၢ်သူၣ်မံသးမံကအိၣ်, တၢ်အီၣ်ကူၣ်အီပှဲၤကအိၣ်, ဆၢကတီၢ်ကလဲၤပူၤဝဲ လၢတၢ်မုာ်တၢ်လၤ, တၢ်အဲၣ်အါလၢဟံၣ်ပူၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ကမုာ်, အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကိးဆၢဒဲးန့ၣ်တက့ၢ်. ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ဃံလၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်သးမံအိၣ်ဖျါ, တၢ်သူၣ်မံသးမံကအိၣ်, တၢ်အီၣ်ကူၣ်အီပှဲၤကအိၣ်, ဆၢကတီၢ်ကလဲၤပူၤဝဲ လၢတၢ်မုာ်တၢ်လၤ, တၢ်အဲၣ်အါ လၢဟံၣ်ပူၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ကမုာ်, သးမံကအိၣ်လၢဒဲပူၤ, ဖဲတၢ်အဲၣ်ပတၢ်, တၢ်သးဟ့သးကတၢၢ်အိၣ်, ဖဲတၢ်အဲၣ်ပတၢ်, ပတၢ်ဆူၣ်တၢ်ပာ်ဖှိၣ်တၢ်, ဘျုးဘၣ်က့ၤ ယွၤပှၤဂီၢ်မုၢ်, ယွၤပှၤစီဆှံကိးဒံနီၢ်ဂၤဒဲးလၢသးအိၣ်စံးထီၣ်ပတြၢၤ မၤလၤကပီၤယွၤ ခီဖျိတၢ်သးဝံၣ် ဒီးပစံးဘျုးစ့ၢ်ကီး ပသရၣ်လၢဆှၢပှၤလၢတၢ်ဒ်န့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢထီၣ်ဝဲဒၣ်လံာ်စီဆှံတတီၤ ဒီးယသးအိၣ်ဖးဖျါထီၣ်ဝဲဒၣ်န့ၣ်လီၤ. ဖျါဖဲလံာ်မးသဲအဆၢဒိၣ် 7 အဆၢဖိ 24, 25, လံာ်မးသဲအဆၢဒိၣ် 7 အဆၢဖိ 24, 25, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလီၢ်ခိၣ်ဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤကိးဂၤဒဲးန့ၣ်တက့ၢ်. ဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်သရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပဝဲၢ်သရၣ်စၢ်စံလီၤ အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပာ်မူဒံးပှၤ လၢတနံၤအံၤ ပကအိၣ်မူအိၣ်ဂဲၤဘၣ်ဒံး, လဲၤခီဖျိဘၣ်ဒံးမုၢ်တနံၤအံၤ, ထံၣ်ဘၣ်ဒံး ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်, ဃိလီၤလၢဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. တၢ်ဆၢကတီၢ်ဘူးထီၣ် လၢဟါတၢ်ဘါကထီၣ်, ဒီးယတဲယဖိဒိၣ်ကျါ လုၢ်ထံ, ပလုၢ်ထံဝံၤဒီးပကလဲၤဘါယွၤ, ဘၣ်ဝံၤလီၤလုၢ်ထံ လုၢ်ထံဝံၤဘီ ကၠီတၢ်သးဝံၣ်, ကၠီန့ၣ်တၢ်သးဝံၣ်ဘီဟဲစဲၤခံဆံကိ, သးပ့ၤနီၣ်ဒံးလၢလံာ်ကွဲနီတဘ့ၣ် ဘီ ယတဲသရၣ်မုၣ်တဲ သရၣ်လံာ်စီဆှံအဆိမလီၤ, ယတဲအီၤ မၤသဲဒ်မးသဲလီၤ, ဃူခွဲးခွါသံအလၢတၢ်ကိညါမုၢ်ကွဲး, ဒီးယတဲလၢမးသဲအဆၢဒိၣ် 7 အဆၢဖိ 24 တုၤလၢ 27, ဒီးအဝဲဖးထီၣ်ဝဲ 24 တုၤ 25 လီၤ. နာ်က့ဒီး လၢ 26, 27 စ့ၢ်ကီးန့ၣ် ပိာ်ထွဲထီၣ်အခံလီၤ. မ့ၢ်ဒၣ်ပှၤလၢအတဒိကနၣ်, ပှၤလၢအနၢ်ဟူယွၤကလုၢ်ကထါ, ဒီးတဒိကနၣ်ဝဲဒၣ် ဖဲပကွၢ်က့ၤလံာ်စီဆှံတဆၢန့ၣ်ဒီး ပထံၣ်ဘၣ်ဝဲဒၣ် ပှၤခံကလုာ်အဂ့ၢ်, ပှၤခံကလုာ်အဂ့ၢ်, ပှၤနၢ်ဟူကစၢ်ယွၤအကလုၢ်ကထါ ဒ်သိးသိးလီၤ. ကစၢ်ယွၤအကလုၢ်ကထါန့ၣ် နၢ်ဟူဝဲဒ်သိးသိးလီၤ. ဘၣ်ဆၣ်သနာ်က့န့ၣ်ဒီး တကလုာ်န့ၣ် တဂၤန့ၣ်အိၣ်မူထွဲမၤထွဲဝဲ, အိၣ်မူထွဲမၤထွဲဝဲအဃိန့ၣ်ဒီး ဒိးန့ၢ်ဘၣ်ဝဲဒၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ် ကစၢ်ခရံာ်ဒ်လဲၣ် နၢ်ဟူဝဲဒၣ် မၤထွဲဝဲအဃိန့ၣ်ဒီး သူၣ်အဟံၣ်, သူၣ်ဝဲလၢလၢၢ်ခိၣ်ဒဲး. ယဖိသၣ်အခါလံာ်စီဆှံတတီၤအံၤ ပှၤမ့ၢ်ဖး ပှၤမ့ၢ်ဟ့ၣ်ဂံၢ်ဘါ ယဆိကမိၣ်, ဒီးပှၤကျါမ့ၢ်ပျုၢ်တဟါ, ဟံၣ်ဟံၣ်နကလဲၤသူၣ်အီၤလၢလၢၢ်ဖီခိၣ် နခူၣ်အီၤလၢပီၣ်တူ, နခူၣ်အီၤလၢဘီခိၣ်စု, နလဲၤခူၣ်အီၤကနံၣ်ဧါ, နလဲၤသူၣ်နဟံၣ်လၢလၢၢ်ခိၣ်ဒီး နဟံၣ်လီၤပှီၢ်လီၤ. ပဖိသၣ်ပတၢ်ဆိကမိၣ် ဘီန့ၣ်, ဒီးတိလၢမဲာ်ခိၣ်အီၤန့ၣ် တဲဒၣ်လီၤပှီၢ်, ဒီးပထံၣ်လၢပှၤမ့ၢ်ဘှီထီၣ်ဟံၣ်န့ၣ် foundation ဖီလာ်တချုးလၢပှၤမၤလီၤဘံလၢမ့ၢ်ဒ်န့ၣ် ပှၤလူဝဲဒၣ်မဲာ်, ဒီးဖဲပှၤသူမဲာ်ဘၣ်မနုၤလဲၣ်. ယဆိကမိၣ်ဒီးမဲာ်န့ၣ်ပခူၣ်အီၤန့ၣ် နဲၣ်ဒီးတၢ်လီအပျၢ် 10 န့ၣ် နခူၣ်လီၤအပျၢ် 10 လီၤ. နာ်က့လၢၢ်ခါအံၤနခူၣ်အီၤတန့ၢ်ဘၣ်, ဒီးလံာ်စီဆှံတဆၢမ့ၢ်ဘၣ် ဘၣ်ဘၣ် လၢယဖိသၣ်တၢ်ဆိကမိၣ်, သနာ်က့န့ၣ်ဒီး တုၤမ့ၢ်ပဒိၣ်ထီၣ်လီၤန့ၣ်ဒီး ပတမ့ၢ်လၢဖိသၣ်တၢ်ဆိကမိၣ်ဘၣ်. အဝဲမ့ၢ်ဝဲဒၣ်ကစၢ်ခရံာ်အတၢ်ကတိၤ, ပှၤလၢအနၢ်ဟူယကလုၢ်ကထါဒီးတိၢ်န့ၢ်ဝဲန့ၣ် ယကဒိလီၤလၢပှၤလၢအသူၣ်ဟံၣ်လၢလၢၢ်ခိၣ်, တၢ်လၢလၢၢ်န့ၣ်မ့ၢ်ဝဲဒၣ်တၢ်လၢအကိၢ်, တၢ်လၢအမး, ဘီန့ၣ်ဘၣ်လဲၤခီဖျိတၢ် ပထံၣ်ဘၣ်လၢပှၤခံဂၤအံၤန့ၣ် နၢ်ဟူယွၤအကလုၢ်ကထါ, တဂၤန့ၣ်ခီဖျိတိၢ်န့ၢ်ဝဲအဃိန့ၣ်ဒီး ကစၢ်ခရံာ်ဒိလီၤလၢပှၤသူၣ်ဟံၣ်လၢလၢၢ်ခိၣ်, တဂၤန့ၣ်လၢတတိၢ်န့ၢ်ဝဲအဃိန့ၣ်ဒီး ဘၣ်သူၣ်ဟံၣ်လၢမဲာ်ခိၣ်လီၤ. အတၢ်သူၣ်ဟံၣ်, နၢ်ဟူယွၤကလုၢ်ကထါဒ်သိးသိးလီၤ, ဘၣ်ဆၣ်သနာ်က့ခီဖျိလၢ မူထွဲမၤထွဲဝဲတဂၤန့ၣ်ဒီး သူးအဟံၣ်လၢလၢၢ်ခိၣ် လၢအမ့ၢ်ဝဲဒၣ်တၢ်လၢအကျၢၤ လၢအမ့ၢ်ဝဲဒၣ်ကစၢ်ခရံာ်အပူၤအဃိန့ၣ်ဒီး တုၤမ့ၢ်အဝဲဘၣ်လဲၤခီဖျိဒီးတၢ်မၤကွၢ်သ့ၣ်တဖၣ်န့ၣ်ဒီး တဟူးတဝးဝဲဘၣ်. မ့မ့ၢ်ပှၤသူးဟံၣ်လၢမဲာ်ခိၣ်တဂၤန့ၣ်ဒီး ခီဖျိလၢမဲာ်အဃိန့ၣ်ဒီး တုၤမ့ၢ်တၢ်ဟဲဆူထံလုၢ်ဘၢတၢ် ဒီးကလံၤအူတၢ်လီၤန့ၣ်ဒီး အခီၣ်ထံးသူးအသးလၢမဲာ်ခိၣ်အဃိန့ၣ်ဒီး တကျၢၤလၢၤဘၣ်. ဂ့ၤဒ်န့ၣ်ဒီး ထံယွၤလီၤန့ၣ် မဲာ်ပာ်ထွဲလီၤန့ၣ်ဒီးဟံၣ်လီၤပှီၢ်ဝဲလီၤ. အဝဲဒီးကစၢ်ခရံာ်ဟ့ၣ်ဒိဝဲဒၣ် လၢပှၤခံကလုာ် ပှၤခံဂၤ လၢအတၢ်နၢ်ဟူယွၤအကလုၢ်ကထါဒ်သိးသိးလီၤ. ဘၣ်ဆၣ်တဂၤန့ၣ် မူထွဲမၤထွဲဝဲအဃိန့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤသ့ၣ်တဖၣ်, တဂၤန့ၣ်ဒီးလၢတဒိကနၣ်ဒီး တမူထွဲတမၤထွဲဝဲအဃိန့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်ဆိၣ်အၢသ့ၣ်တဖၣ်န့ၣ်လီၤ. အဃိန့ၣ်ဒီးဘၣ်ဃးဒီးတၢ်ဂ့ၢ်န့ၣ်ဒီး လံာ်စီဆှံတတီၤအံၤန့ၣ်ဒီး ယပာ်လီၤတၢ်ဂ့ၢ်လၢမ့ၢ်ဝဲဒၣ် သူၣ်လီၤနဟံၣ်လၢလၢၢ်ခိၣ်, ယွၤတၢ်ဆိၣ်ဂ့ၤဘၣ်နါဒိၣ်. သူၣ်လီၤနဟံၣ်လၢလၢၢ်ခိၣ်, ယွၤတၢ်ဆိၣ်ဂ့ၤဘၣ်နါဒိၣ်. တၢ်ဂ့ၢ်တၢတမံၤန့ၣ်ဒီး ပကသူၣ်လီၤပဟံၣ်လၢအမ့ၢ်ဝဲဒၣ် တၢ်အဲၣ်တၢ်ကွံအလၢၢ်ခိၣ်န့ၣ်လီၤ. တၢ်လၢတၢ်အဲၣ်တၢ်ကွံန့ၣ် ပတဲအီၤညီဒိၣ်မး, ပတဲအီၤမုာ်ဒိၣ်မး, ဘၣ်ဆၣ်သနာ်က့ လက်တွေ့ကျကျဝဲန့ၣ် တညီဘၣ်, တညီနီတစဲးဘၣ်. နကပာ်ဖျါထီၣ်နတၢ်အဲၣ်လၢပှၤလၢနဃၢၤ, နကပာ်ဖျါထီၣ်တၢ်အဲၣ်လၢပှၤလၢလိၣ်ဘၣ်နတၢ်မၤစၢၤကီဒိၣ်မး, တကဲတကဲန့ၣ် ပှၤကညီန့ၣ်အဲၣ်လီၤအသးကိးဂၤဒဲးလီၤ. ဘၣ်ဆၣ်ပှၤအိၣ်တနီၤတအဲၣ်လီၤအသးဘၣ်. တဘၣ်တဲကအဲၣ်ပှၤအဂၤဒီး အသးဒၣ်လဲာ်တအဲၣ်ဝဲဘၣ်. ဘၣ်မနုၤလဲၣ် သ့ၣ်ညါလီၤအသးလၢမ့ၢ်အိၣ်သံအိၣ်ဂၤန့ၣ် ကသံဆိလီၤ. သနာ်က့အိၣ်ဝဲဘဲ သ့ၣ်ညါလီၤအသးလၢတၢ်ဝဲအံၤယမၤန့ၣ် ယသးသမူကတုၤလၢတၢ်ဟးဂီၤလီၤ သနာ်က့မၤဝဲမုာ်. ပှၤသ့ၣ်တဖၣ်အံၤ တဘၣ်တဲကအဲၣ်ပှၤအဂၤဒီး အသးမးတအဲၣ်လီၤဝဲဘၣ်. အဃိန့ၣ်ဒီး တၢ်အဲၣ်တၢ်ကွံအလၢၢ်ခိၣ် လၢပကသူၣ်လီၤအီၤန့ၣ်ဒီး ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 13 န့ၣ်ဒီး ကတိၤတၢ်ဒီးပှၤအါမးလီၤ. လံာ် 1 ကရံၣ်သူး အဆၢဒိၣ် 13 န့ၣ်ဒီး တဲပှၤ တဲဒၣ် ယမ့ၢ်ကတိၤတၢ်လၢပှၤကညီ ဒီးဝံအကျိာ်, ဒီးပှၤကညီ ဒီးကလူးအပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်န့ၣ်, ယမ့ၢ်ဒ်စၢၢ်ဆှံသီခြၣ်ခြၣ်အသိး, ဒီးတဲကဒီးဒၣ်လၢ ယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယၢၢ် ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်ခဲလၢာ်, တုၤယမၤသုးကစၢၢ်ကလိနီၤ. တၢ်မ့ၢ်အိၣ်ဒီးတၢ်နာ်တုၤဒၣ်လဲာ် သုးကစၢၢ်ကလိန့ၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်တၢ်ကလီကလီလီၤ. လံာ် 1 ကရံၣ်သူး သိၣ်လိပှၤဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်, ဒီးစံးကဒီးဒၣ်လဲာ် ယမ့ၢ်ဟ့ၣ်အီၣ်ပှၤဂၤလၢတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ ဒ်သိးအကဘၣ်တၢ်စူးကိၢ်ဃီၣ်အီၤဘၣ်ဆၣ်ဒီး ယတၢ်အဲၣ်တၢ်ကွံတအိၣ်ဘၣ်ဒီး ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တၢ်အဲၣ်တၢ်ကွံသ့ၣ်တဖၣ် အိၣ်ဒီးအက့ၢ်အဂီၤသ့ၣ်တဖၣ်. အဃိလၢပကဘၣ်ဆိၣ်ဂ့ၤလၢယွၤအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသူၣ်လီၤပဟံၣ်လၢအမ့ၢ်ဝဲဒၣ် တၢ်အဲၣ်တၢ်ကွံအလၢၢ်ခိၣ်လီၤ. ပှၤဒီတၢ်အဲၣ်တီခံဂၤ ပနၢ်ဟူထီဘိလီၤ. ပှၤတဲတ့ၢ်အီၤအါဂၤလီၤ. ပှၤဒီတၢ်အဲၣ်တီခံဂၤလဲၤသကိးတၢ်လၢ ပတဲပထံပကီၢ်ဒ်ကမ့ၢ်ဒီး ချောင်းသာ အဝဲသ့ၣ်လဲၤသကိးတၢ်, ဒီးန့ၣ်ဒီး အပိာ်မုၣ်တဂၤန့ၣ်ဒိး အဝဲသ့ၣ်ဟးဒိးချံမူဖိလီၤ. ထံၣ်ဝဲဒၣ် ထိၣ်ဖိခံဘ့ၣ်တဘီဒီး တဲဝဲဒၣ်အပိာ်ခွါ တဲဒၣ်အကိးယဲၢ်, အဲၣ်ဒိးငဲၢ်ဧါ ဘၣ်ငဲၢ်လဲၣ်. ပိာ်ခွါတဲဒၣ် တဲလံ အဲၣ်ဒိးစ့ယီၤငဲၢ်လံ, မုာ်ဒိၣ်မးလီၤ. လဲၤ တနံၤနံၤဒီး အဝဲသ့ၣ်လဲၤထံၣ်လိာ်အသး မ့ၢ်ထံၣ်လိာ်အသး လဲၤဟးလၢတၢ်ကသုၣ်ကသီ, တနံၤနံၤဒ်န့ၣ် ခံနံၤဒ်န့ၣ် လၢအဲၣ်တီလိာ်သးမး မုာ်ဒိၣ်မးလီၤ. သဲလံ သဲလံလီၤ. တုၤမ့ၢ်အဖိအိၣ် ထီၣ်ပှၢ်အဖိအိၣ်န့ၣ်လဲၤန့ၣ် ဖိဒံးတဂၤခါန့ၣ် အတၢ်ဘၣ်ဂ့ၢ်ဘၣ်ဝီ, တုၤဖိအိၣ်သၢဂၤလွံၢ်ဂၤမီန့ၣ် အမါဒ်န့ၣ် အတၢ်သံကွၢ်ဝဲန့ၣ်လီၤ. ကိးယဲၢ် အဲၣ်ဒိးငဲၢ်ဧါ ဘၣ်ငဲၢ်လဲၣ်. အဝဲတဲဆၢဒ်လဲၣ် န့ၣ်မသ့ၣ်မရှဲမးထါ အဲၣ်ဒိးစ့ယီၤငဲၢ်. အံၤတဘျီကီၢ်ပဝဲ ပတၢ်အဲၣ်သ့ၣ်တဖၣ် လၢဟံၣ်ပူၤဃီပူၤဒၣ်လဲာ်န့ၣ်ဒီး တုၤမ့ၢ်ဘၣ်လဲၤခီဖျိဒီးတၢ်ဆူးတၢ်ဆါ, ဘၣ်လဲၤခီဖျိဒီးတၢ်မၤကွၢ်ဒီးတၢ်အဲၣ်လၢဟံၣ်ပူၤဃီပူၤန့ၣ် ဃီပူၤန့ၣ် အဲၣ်ဒိးစှၤလီၤဝဲဒၣ်. တၢ်ဒ်သိးအံၤသ့ၣ်တဖၣ်န့ၣ်ဒီး သုတမၤအသးတဂ့ၤန့ၣ်ဒီး မ့ၢ်က စီၤပီလူးသိၣ်လိပှၤလၢဘၣ်ဃးဒီး တၢ်အဲၣ်တၢ်ကွံလၢလံာ် 1 ကရံၣ်သူး အဆၢဒိၣ် 13 အပူၤန့ၣ်လီၤ. ပမ့ၢ်ကွၢ်လၢကတၢၢ်န့ၣ်ဒီး တဲဝဲဒၣ်ဒ်လဲၣ်, အဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. အဃိဒီးလံာ် 1 ယိၤဟၣ် အဆၢဒိၣ် 4 အဆၢဖိ 8 ဒီး တုၤလၢ 13 န့ၣ်ဒီး စံးဘၣ်ပှၤဒ်လဲၣ်. ယွၤအတၢ်အဲၣ်တၢ်ကွံအိၣ်ဖျါဝဲလၢပဂီၢ်လၢတၢ်အံၤ, ယွၤမၢလီၤအဖိခွါတဂၤဃီဆူဟီၣ်ခိၣ်ချၢဒ်သိးပကမူလီၤ. လၢတၢ်အံၤမ့ၢ်တၢ်အဲၣ်တၢ်ကွံလၢ ပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါဒီး မၤပူၤမၤဖျဲးပှၤလၢ မၤပူၤမၤဖျဲးပတၢ်ဒဲးဘးလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး ဂ့ၤလၢပအဲၣ်လိာ်ကွံလိာ်ပသးသကိးသကိးစ့ၢ်ကီးလီၤ. ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. ပမ့ၢ်အဲၣ်လိာ်ကွံလိာ်ပသးဒီး ယွၤအိၣ်ဆိးဝဲလၢပပူၤ, ဒီးအတၢ်အဲၣ်တၢ်ကွံလၢလၢထီၣ်ပှဲၤထီၣ်လၢပပူၤလီၤ. လၢတၢ်အံၤအဃိ ပသ့ၣ်ညါလၢပအိၣ်ပဆိးလၢအပူၤ, ဒီးအဝဲဒၣ်အိၣ်လၢပပူၤန့ၣ် အဂ့ၢ်ဒ်အံၤ, ဟ့ၣ်လီၤပှၤလၢအသးန့ၣ်လံ. အဃိဒီးပထံၣ်ဘၣ်လၢလံာ် 1 ယိၤဟၣ် အဆၢဒိၣ် 4 န့ၣ် သိၣ်လိပှၤဘၣ်ဃးဒီးကစၢ်ယွၤအဲၣ်ပှၤလီၤ. ပဝဲပှၤဟီၣ်ခိၣ်ဖိအတၢ်အဲၣ်ဒ်န့ၣ်ဒီး ဘၣ်သ့ၣ်သ့ၣ်ကဆီတလဲအသး တမ့ၢ်ထဲလၢ ပတဲလၢပခိၣ်ပဃၢၤဘၣ်, လၢဟံၣ်ပူၤဃီပူၤ နီၢ်ဒီမါဝၤဒၣ်လဲာ်န့ၣ်ဒီး တၢ်အဲၣ်တၢ်ကွံတဘျီတခီၣ်အဲၣ်ဒိးစှၤလီၤဝဲဒၣ်န့ၣ်လီၤ. ယသ့ၣ်နီၣ်ပပၢ်သရၣ်ဒိၣ်က့ၤဖး ဖဲယတခွါမုၣ်တဂၤဖျီအသးန့ၣ်ဒီး အဝဲတဲဝဲဒၣ်ဒ်လဲၣ်, သုတသ့ၣ်ညါခဲမုၢ်ဆ့ၣ်နီတဂၤဘၣ်. အဃိန့ၣ်ဒီးတနံၤအံၤန့ၣ်ဒီး ဟ့ၣ်လိာ်သုသးလၢတၢ်အဲၣ်အါအါတက့ၢ်. အဂ့ၢ်ဒ်လဲၣ် ပမ့ၢ်သ့ၣ်ညါလၢခဲမုၢ်ဆ့ၣ်ပကသံမး, ပကဟးတဲသ့ၣ်ညါလၢယအဲၣ်နၤ ယအဲၣ်နၤလီၤ. ပကဟးပာ်ဖျါထီၣ်ပသံပတၢ်အဲၣ်လီၤ. ဘၣ်ဆၣ်သနာ်က့ ခဲမုၢ်ဆ့ၣ်ပတသ့ၣ်ညါနီတဂၤဘၣ်. အဝဲတခါဒ်ကစၢ်ခရံာ် ပာ်န့ၢ်ပှၤလၢဝဲရှဲးလၢပတသ့ၣ်ညါခဲမုၢ်ဆ့ၣ်အဃိလီၤ. ပမ့ၢ်သ့ၣ်ညါန့ၣ် ခဲမုၢ်ဆ့ၣ်ပကသံ ပမ့ၢ်သ့ၣ်ညါအဃိ ပကအဲၣ်ဒိးမၤဂ့ၤတၢ်, ပကအဲၣ်ဒိးလီၣ်ဖျါထီၣ်ပတၢ်အဲၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်တဲ လၢနၣ်ရံၣ်လၢသုတဆိကမိၣ်န့ၣ် ပှၤကညီဖိခွါအံၤကဟဲဝဲလီၤ. နၣ်ရံၣ်လၢပတဆိကမိၣ်န့ၣ်ဒီး ပသးသမူအဝဲအံၤန့ၣ်ဒီး ကဘၣ်တၢ်ဟံးထီၣ်က့ၤ ဘၣ်ဆၣ်ဖဲပအိၣ်မူအဆၢကတီၢ်န့ၣ်ဒီး ဒ်ကစၢ်ယွၤအဲၣ်ပှၤလၢတၢ်အဲၣ်တခီတၢၤအသိးန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ အဲၣ်လိာ်ကွံလိာ်သကိးပသး, ဒီးသူၣ်ထီၣ်ပဟံၣ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံအလၢၢ်ခိၣ်, လၢအမ့ၢ်ဝဲဒၣ်ကစၢ်ခရံာ် လၢအမ့ၢ်တၢ်အဲၣ်တၢ်ကွံအကစၢ်အပူၤ, ဒီးပဟံၣ်ကမ့ၢ်ဟံၣ်လၢအဘၣ်ဆိၣ်ဂ့ၤလၢယွၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်ဒီး သူၣ်လီၤနဟံၣ်လၢတၢ်တူၢ်တံၢ်တူၢ်တမှံၤအလၢၢ်ခိၣ်, တၢ်လၢတၢ်တူၢ်တံၢ်တူၢ်တမှံၤတခါအံၤဒ် မ့ၢ်တၢ်လၢကီဒိၣ်မး, ပှၤတနီၤနီၤန့ၣ်ဒီး အအိၣ်အီအိၣ်, ဘၣ်ဆၣ်သနာ်က့န့ၣ်ဒီး ကဘၣ်တူၢ်တံၢ်တူၢ်တမှံၤန့ၣ်ကီဒိၣ်မး. ယသ့ၣ်နီၣ်ယဖါတံၢ်တဂၤတဲဝဲဒၣ်, တၢ်လဲၤလၢတၢ်ဖါတံၢ်တဂၤဟံၣ်, တၢ်ဖါတံၢ်တဂၤတဲမ့ၢ်သ့ၣ်ခိၣ်လီၤ. တၢ်လဲၤအိၣ်သကိးအီၤဒီး မ့ၢ်ဖီဒံးအီၣ်သးလၢထိၣ်ဒံၣ်ညၣ်ဆီညၣ်သးတတဲဘၣ်. အတၢ်အမါန့ၣ်ဖီအီၣ်န့ၢ်သး ညၣ်အုၣ်ကၠီၣ်, ကၠီၣ်န့ၢ်သးညၣ်အုၣ်ကၠီၣ်ဒီး ဆံးပျၢ်ပျၢ်ဖိ ဒီးပသဲသူပသဲသၣ်, ဒီးဘုၣ်လီၤဒံးအီၣ်သးမ့ၢ်ကိၢ်ကိၢ်သွဲသွဲဖိဒီး ညၣ်အုၣ်ကၠီၣ်ဒီး အန့ၣ်တၢ်ဒိးချီလီၤ. ဘၣ်ဒီးသးအီၣ်လၢတၢ်သၣ်ဝံၤသးစဲၤ သးအီၣ်ဘဲဒိၣ်မးလီၤ. တၢ်သူၣ်သးအီၣ်တၢ်အီၣ်မး, ဖဲန့ၣ်အဝၤန့ၣ်ဟဲက့ၤထီၣ်, အဝၤဟဲက့ၤထီၣ်ဘၣ်တၢ်ကွၢ်လီၤဝဲမ့ၤဝါတဘျီဒီး, နမ့ၢ်အီၣ်လီၤတၢ်ဒ်န့ၣ် နသးကဲဒိၣ်ခဲလၢာ်ဘျီလံ. အံၤဒီးသးဆိကမိၣ်အိၣ်အီၤလီၤညၣ်အုၣ်ကၠီၣ်ဖိလီၤဒီး, သးဘၣ်ကတိၤပသံဒံးဘၣ်, ဒီးမ့ၢ်စ့ၢ်ကီးန့ၣ် သးက့ၤလီၤ သးအိၣ်တဘူၣ်လၢၤဘၣ်. ညၣ်အုၣ်ကၠီၣ်ဖိလီၤ. မ့မ့ၢ်ဘၣ်ဖဲလၢဆီညၣ်ထိၣ်ဒံၣ်ညၣ်ဒီး ကဖးကီညါသးဆိကမိၣ်. အံၤတဘျီတခီၣ်န့ၣ်ဒီး လၢပကတူၢ်လိာ်ပှၤလၢ အမ့ၢ်ဝဲဒၣ်ပှၤတမှံၤသ့ၣ်တဖၣ်န့ၣ်ဒီး တဘျီတခီၣ်န့ၣ်ဒီး ပဆိကမိၣ်က့ၤလၢ တၢ်ကီတၢ်ခဲကဘၣ်ပှၤဧါ. ပမ့ၢ်ကွၢ် လံာ်ခံစီၤပၤအဆၢဒိၣ် 4 န့ၣ်ဒီး ပကထံၣ်ဘၣ်ဝဲဒၣ် ၡူန့ၣ်မုၣ်လီၤ. အဝဲအိၣ်ဒီးတၢ်လၢတၢ်ပှဲၤလီၤ. သနာ်က့အဝဲအဖိတအိၣ်ဘၣ်. ဘၣ်ဆၣ်ဖဲအဝဲထံၣ်ဝဲကစၢ်ယွၤအဝံ အတၢ်လဲၤထီၣ်က့ၤလီၤန့ၣ်ဒီး အဝဲကိးဝဲလၢအဟံၣ်, တူၢ်လိာ်ဝဲ တဲဝဲဒၣ်အဝၤလၢပကမၤန့ၢ်ဝံအိၣ်တၢ်အလီၢ်, ခီဖျိလၢအဝဲအတၢ်တူၢ်လိာ်ဘၣ်ဝံအဝဲအံၤအဃိန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤလၢအမ့ၢ်ဝဲဒၣ်ဖိခွါလီၤ. ဒ်န့ၣ်အသိးလံာ် 1 စီၤပၤအဆၢဒိၣ် 17 ဖဲန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် ဝံအ့လံယၤ, ကစၢ်ယွၤမၢလီၤဆူအလဲၤဆူ မုၣ်ကမဲလၢစၤရၤဖးသးအိၣ်လီၤ. လၢန့ၣ်မုၣ်ကမဲန့ၣ်တၢ်အီၣ်တအိၣ်လၢၤဘၣ်. အိၣ်ဒံးဒၣ်သိတလီၤဆီလီၤ မ့ၢ်တၢ်တဲန့ၣ်, သိလၢကအီၣ်တၢ် ကမၤအီၣ်ဝဲကိၣ် ဒီးကိၣ်ဖိတတၢဒုၣ်လီၤ. အီၣ်ဝဲဒီးဒီဖိမိၢ်ခံဂၤန့ၣ် ကသံလီၤ လၢတၢ်သၣ်ဝံၤလီၤဒိအကတီၢ်. ဘၣ်ဆၣ်သနာ်က့န့ၣ်ဒီး ဝံဟဲလၢအအိၣ်ဒီးဝံတဲမၤဆိတၢ်လၢယဂီၢ်, အဝဲမၤဝဲဒၣ် တၢ်မနုၤမးတအိၣ်ဒီးအီၤဘၣ်. အိၣ်ဒၣ်သိတလီၤဆီဒီးကိၣ်တတၢဒုၣ်ဖိလၢကမၤဝဲဒီးကအီၣ်ဝဲ, လၢအနံၤမးန့ၣ် ဝံဟဲကတိၤတၢ်ဒီးအခါန့ၣ် သ့ၣ်မ့ၢ်ဒ့တအိၣ်ဘၣ် လဲၤထၢထီၣ်သ့ၣ်မ့ၢ်ဒ့ဒီး ကမၤကထၢထီၣ်သ့ၣ်မ့ၢ်ဒ့လၢကမၤကိၣ်ကအီၣ်ဝဲဝံၤဒီး ကသံလီၤ. သနာ်က့န့ၣ်ဒီး ဝံတဲအီၤမၤဆိတၢ်လၢယဂီၢ်, မ့မ့ၢ်ပဝဲသ့ၣ်တဖၣ် ပကဆိကမိၣ်ဒ်လဲၣ်. တၢ်အီၣ်လၢပကအီၣ်တဘျီအဂီၢ်ဒီး ပကသံလီၤန့ၣ်ဒီး မုၣ်ကမဲ တမၤဝဲလၢအဂီၢ်ဘၣ်. မၤဆိဝဲဒၣ်လၢယွၤအဝံအဂီၢ်အဃိန့ၣ်ဒီး လၢတၢ်သၣ်ဝံၤလီၤဒိလၢ 3 နံၣ်ဒီး 6 လါအကတီၢ်န့ၣ်ဒီး အဝဲသ့ၣ်ဒီဖိမိၢ်ခံဂၤ ခီဖျိဝဲဒၣ်န့ၢ်ဝဲဂ့ၤဂ့ၤဘၣ်န့ၣ်လီၤ. ဖဲအပူၤကွံာ် ပတံၤသရၣ်ဖျိမုၣ်ဟဲဆှၢတၢ်ဘါအခါ တဲဝဲဒၣ်တၢ်ဒိတခါ ပကနၢ်ဟူ ပဝဲလၢဖဲဘါယွၤသ့ၣ်တဖၣ်န့ၣ်ဒီး ကစၢ်ယွၤမၢဝဲဒၣ်ကလူးတဂၤ, တၢ်သံအကလူးတဂၤဟဲကိးဝဲဒၣ်မိၢ်တဂၤ အသးသမူ, ဒီးမိၢ်တဂၤန့ၣ် ခီဖျိလၢအအိၣ်ဒီးအဖိဆံးတကးဘၣ်, အိၣ်ဒံးအဂီၢ်ဘံလံဖိတဂၤအဃိ ဒီးအဝၤန့ၣ်သံအဃိန့ၣ်ဒီး ကလူးလၢအမ့ၢ်တၢ်သံအကလူးန့ၣ်က့ၤ ထီဒါဝဲဒၣ်ကစၢ်ယွၤ, ကစၢ်ယွၤဧၢ, နတၢ်တတီဘၣ်, နတၢ်ခါတဘၣ်ဘၣ်, က့ၤထီၣ်ဃုကမ့ၣ်ကစၢ်ယွၤ. ကစၢ်တဲနၤဒ်နဘၣ်လဲၤမၤလိအလၢဟီၣ်ခိၣ်ချၢလီၤ. ဒီးကစၢ်ယွၤထဲထီၣ်ကွံာ်အဒံးဆှံဒီးအဝဲဟဲလီၤတဲာ်, ဘၣ်လၢတၢ်ဂိၢ်ခါလီၤတဲာ်လၢကၠိဘါယွၤကရၢၢ်ပူၤ ဒီးတၢ်စံးဝဲလၢသဝီတဖျၢၣ်အနံၤန့ၣ် ပှၤမံၤလၢအမ့ၢ်ဝဲဒၣ် စီၤၡံမိၣ် ဒီးအဟံၣ်ဖိဃီဖိ ဒီးမိၢ်ဝၤခံဂၤလီၤ. အဝဲသ့ၣ်လုၢ်အီၣ်သးသမူလၢအဆၣ်ခီၣ်ဖံး ဒီးတၢ်ဟဲထံၣ်အီၤဒီးတၢ်က့ၤကိးဆူအဟံၣ်, ဒီးအဝဲလဲၤတုၤလၢဟံၣ်န့ၣ် သ့ၣ်ညါဝဲတဘျီဃီလီၤတၢ်ကလူးန့ၣ်, သ့ၣ်ညါဝဲတၢ်ဒီမိၢ်ဝၤခံဂၤအံၤအီၣ်တအိၣ်ဘၣ်. အိၣ်ဒၣ် ကအီၣ်ဒၣ်ကိၣ်ဖိဒီးအီထံချီဝဲဒီး ကလုၢ်အီၣ်သးသမူလၢတၢ်ဆၣ်ခီၣ်ဖံးလီၤ. ဖဲန့ၣ်န့ၣ်ဒီး ပသ့ၣ်ညါလၢ မါန့ၣ် တအီၣ်ဝဲဒၣ်ကိၣ်ဒီးတအီဝဲဒၣ်ထံချီဘၣ်, ဟ့ၣ်ဝဲဒၣ်ကလူး, ဒီးကလူးန့ၣ်သ့ၣ်ညါဝဲဒၣ် အါ ဒီးဒီမါဝၤခံဂၤအံၤ ပှၤဟီၣ်ခိၣ်ဖိသ့ၣ်တဖၣ်အိၣ်မးဒီးတၢ်အဲၣ်တၢ်ကွံမးလဲၣ်. ဒီးမတၤဒ်န့ၣ် အဝဲမၤတၢ်ဖဲန့ၣ်ပတဲလၢအဖုၣ်လီၤ. အဝဲမၤစၢၤဝဲဒၣ် တၢ်ဒီမိၢ်ဝၤခံဂၤအံၤလၢတၢ်မၤလၢမ့ၢ်ဒၣ်တၢ်ဆါခီၣ်ဖံးလီၤ. အဝဲဆါခီၣ်ဖံး ဆါန့ၢ်ဝဲခီၣ်ဖံးန့ၣ်ဒီး ဒီးဖဲလၢအဝဲဟဲနုာ်ဒီးထံၣ်ဝဲတၢ်မၤအသးန့ၣ်န့ၣ် ကလူးအဝဲန့ၣ်နံၤကမှံထီၣ်, ဒီးအဝၤဒ်တပာ်သးဘၣ်, အမါန့ၣ်ပာ်သး ပှၤတဂၤဟဲတုၤလၢယဟံၣ်ဒီးယဒ်အီၣ်တၢ်ဒီး နံၤကမှံဝဲဒၣ်, ယတဲအီၤလၢတၢ်အီၣ်အိၣ်ပီဒီးနံၤကမှံဝဲ ပှၤအံၤပှၤလီၤဆီ, ဒီးအမါန့ၣ်မးနီၢ်ကွၢ်ယုာ်ဃာ်ပှၤတဂၤအံၤလီၤ. ဒီးပှၤန့ၣ်မၤတၢ် ဆါခီၣ်ဖံး, ဒီးလၢတၢ်တဆိကမိၣ်န့ၣ်တဲဒၣ် စီၤပၤဟဲတဂၤ, စီၤပၤတဂၤန့ၣ်ဟဲဒီး မတၤန့ၣ် ဟဲပာ်တ့ၢ်တၢ်ဖံးလၢကဆါခီၣ်ဖံးလီၤ. ဖဲန့ၣ်ဒီး မၢလီၤတ့ၢ်ဝဲလၢစီၤပၤန့ၣ်ကထီၣ်မူးပှဲၤအူ တၢ်တ့တၢ်ဖျီအမူးပှဲၤခီၣ်ဖံးလီၤ. ဖဲန့ၣ်ဒီးကလူးဟံးထီၣ်ဝဲဒၣ်တၢ်ဖံး ဒီးတံာ်ဝဲလၢတၢ်သံအခီၣ်ဖံး. ဖဲန့ၣ်ဝဲတၢ်ဒီမိၢ်ဝၤခံဂၤဒ်ဘၣ်ကိၢ်ဘၣ်ဂီၤလံ, တၢ်တဘီအံၤဒ်တၢ်ကီလံ, ပှၤမၢပတံာ်လၢတၢ်ပှၤထီၣ်မူး လၢအဝဲသ့ၣ်ဘၣ်ကိၢ်တၢ်အခါန့ၣ်ဒီး လၢန့ၣ်စီၤပၤအခ့အပှၤန့ၣ်ဟဲက့ၤဝဲတဲဒၣ်, မ့ၢ်ကတၢ်ဖံးလၢပပာ်တ့ၢ်န့ၣ် တံာ်က့ၤန့ၢ်ပှၤလၢတၢ်သံအခီၣ်ဖံးတက့ၢ်. ပှၤန့ၣ်ကမၢကမၣ်, ပှၤတဂၤအံၤဒ်ပှၤလီၤဆီလံ. ဒီးတယံာ်ဘၣ်, ထံၣ်ကဒီးဝဲဒၣ်လၢ ပှၤတူၢ်ဒိၣ်ကီၢ်ဒိၣ် ဒီဖိမိၢ်ဒီဖိပၢ်လွံၢ်ဟဲပိာ်လီၤခံဒီး ဟဲဆါန့ၢ်ဝဲဒၣ် တၢ်ကဟဲဆါန့ၢ်ဝဲဒၣ်အဖိမုၣ်အခီၣ်ဖံး လၢကထီၣ်မူးပှဲၤအိၣ်လီၤန့ၣ်ဒီး အဝဲထံၣ်ဝဲတၢ်ဖိသၣ်ဖိခံဂၤ, ဒီးအဝဲအိၣ်လၢဟီၣ်ခိၣ်ချၢမၤလိတၢ်အနံၣ်လၢအဆံတဖၣ်ဆံအဃိသတးန့ၣ် အဝဲထံၣ်ဝဲတၢ်ဒီဖိပၢ် တၢ်ဖိသၣ်ဖိခံဂၤဘီသ့ၣ်ညါဝဲတဘျီဃီလီၤ. သ့ၣ်ညါဝဲတဘျီဃီန့ၣ် အဝဲနံၤကမှံထီၣ်ဘီန့ၣ်ဒီး အမါတဂၤအိၣ်တသ့လၢၤဘၣ်. တဲဝဲဒၣ်နၤဒ်နဘၣ်မ့ၢ်ပှၤလီၤဆီလီၤ. ဒီးအဝဲန့ၣ်ဒီး မတၤတဲလၢဖုၣ်န့ၣ် ကလူးဝဲန့ၣ်တဲဘၣ်လီၤ, ယၤန့ၣ်ယမ့ၢ်တၢ်သံအကလူးလီၤ. ပိာ်မုၣ်ခံဂၤအံၤန့ၣ် တမ့ၢ်ပှၤတူၢ်ဒိၣ်ကီၢ်ဒိၣ်အဖိမုၣ်ဘၣ်, မ့မ့ၢ်တခီန့ၣ်ဒီး မ့ၢ်ဝဲဒၣ်မုၣ်ကမဲတဂၤအဖိမုၣ်လီၤ. တၢ်ဆၢကတီၢ်ဖဲန့ၣ်ဒီး ကစၢ်ယွၤ မၢယဟဲဟံးအမိၢ်သးသမူ ဘၣ်ဆၣ်ယက့ၤထီၣ်ထီဒါကစၢ်ယွၤအဃိန့ၣ်ဒီး ကစၢ်ယွၤမၢယဟဲမၤလိတၢ်လီၤ. ယဟဲတုၤလၢဟီၣ်ခိၣ်ချၢဒီး ယထံၣ်ဘၣ်လၢသုနီၢ်ဒီမါဝၤခံဂၤ, သုကတဲာ်ကတီၤန့ၢ်အတၢ်အီၣ်လီၤ. ဘၣ်ဆၣ်သနာ်က့န့ၣ် သုကအီၣ်အဂီၢ် နကအီၣ်အဂီၢ်န့ၣ် တၢ်အီၣ်တအိၣ်ဘၣ်, နဒ်အီၣ်ယၤဒီးနဝၤလီၤ. သ့ၣ်ညါလၢသုအိၣ်ဒီးတၢ်အဲၣ်တၢ်ကွံ တၢ်တူၢ်လိာ်လၢအဂ့ၤဒိၣ်မး, ဒီးယမၤသကိးတၢ်ဒီးသုလီၤ. ဒီးမ့မ့ၢ်လၢစီၤပၤတဂၤန့ၣ် ဖဲလၢအဟဲနုာ်လၢသုဒၢးကတၢၢ်န့ၣ် တၢ်သံအကလူးစီၢ်လီၤလၢအကိာ်လိၤလံ, အိၣ်ဒံးဒၣ်ကဟံးထီၣ်အသးသမူလီၤအဃိန့ၣ် ယတံာ်ခီၣ်ဖံးလီၤ. ယၤန့ၣ်ယမ့ၢ်ဒၣ်တၢ်သံအကလူးလီၤ. ဟါဘီ တၢ်တဲလၢဖုၣ်န့ၣ် အဝဲ အဒံးဆှံထီ ထီၣ်ဂ့ၤဒီးက့ၤထီၣ်ဆူမူခိၣ်လီၤ. ဒီးတၢ်ဒၣ်မၤဝၤခံဂၤန့ၣ်ဒီး ခီဖျိလၢတူၢ်လိာ်ဘၣ်ကလူးအဝဲအံၤန့ၣ်အဃိန့ၣ်ဒီး တၢ်ဖံးတၢ်မၤသ့ၣ်တဖၣ် ကဲထီၣ်လိၣ်ထီၣ် ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူအပူၤ လၢပဟံၣ်ပူၤန့ၣ်ဒီး ဘၣ်ဃးဒီးတၢ်တူၢ်တံၢ်တူၢ်တမှံၤ အလၢာ်န့ၣ်ဒီး ပကသူၣ်လီၤအီၤကျၢၤကျၢၤ ဒ်သိးပကမ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢမံၤတမံၤအံၤန့ၣ်ဒီး သူၣ်လီၤနဟံၣ်လၢအမ့ၢ်ဒၣ် တၢ်ပာ်ဒိၣ်ယွၤအလၢာ်အဖီခိၣ်န့ၣ်တက့ၢ်. ယ့ၣ်ၡူးမ့ၢ်လၢာ်ကျၢၤလၢယဂီၢ်လီၤ. တၢ်ဂၤထဲမဲာ်ကမူၣ်န့ၣ်လီၤ. ဟံၣ်တဖျၢၣ်ဃီတဘိလၢအအိၣ်ဒီး တၢ်ပာ်ဒိၣ်ယွၤန့ၣ်ဒီး မ့ၢ်ဟံၣ်လၢ ပှၤလဲၤအီၤမုာ်, ပှၤလဲၤအီၤပျီၣ်, ဒီးမ့ၢ်ဟံၣ်လၢအဒိၣ်ထီၣ်ထီထီၣ်ထီဘိလီၤ. တၢ်လဲၤခီဖျိဒုးကအိၣ်ဝဲအါမး ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ် ထီဘိပှၤထံၣ်အီၤလၢ တၢ်သူၣ်ခုသးခု တၢ်သူၣ်ဖှံသးညီလီၤ. နီၢ်ဒီမါဝၤအိၣ်ဝဲခံဂၤ, အဝဲသ့ၣ်လုၢ်အီၣ်သးသမူလၢအမ့ၢ်ဝဲဒၣ် တၢ်ကျီၣ်သမုၣ်ဒ့, ကျီၣ်ဆါအီၣ်သမုၣ်ဒ့လီၤ. ဒီးပတဲလၢအဖုၣ်န့ၣ် ဘၣ်တနံၤန့ၣ်ဒီး အဝဲသ့ၣ်တဖၣ်လဲၤကျီအီၣ်သမုၣ်ဒ့ဒီး ဟဲက့ၤလၢကျဲအခါန့ၣ်ဒီး တၢ်သူလူၤနၤ, ထံၣ်ဒီးတၢ်သူဒုးတၢ်သူလူၤလူၤလူၤ, ဒီးတၢ်လၢနီၢ်ဒီမါဝၤခံဂၤအံၤအတၢ်အိၣ်မူန့ၣ် မ့ၢ်လုၢ်အီၣ်နာ်က့အသးသမူလၢအမ့ၢ်ဒၣ် တၢ်ကျီအီၣ်သမုၣ်ဒ့ဖှီၣ်ဖှီၣ်ယာ်ယာ် ဘၣ်ဆၣ်သနာ်က့န့ၣ် အဝဲသ့ၣ်စးထီၣ်မုၢ်နံၤဒီးကစၢ်ယွၤ, လဲၤတၢ်ဒီးကစၢ်ယွၤ, ပာ်ဒိၣ်ကစၢ်ယွၤလၢအတၢ်ဖံးတၢ်မၤခဲလၢာ်အပူၤ အိၣ်မူဒၣ်ဝဲ ခုၣ်ခုၣ်မုာ်မုာ်ဖိလၢတၢ်လုၢ်အီၣ်သးသမူလၢကျိၤကျဲလီၤ. ပမ့ၢ်ကွၢ်လၢဟီၣ်ခိၣ်န့ၣ်မ့ၢ်ပှၤဖှီၣ်ပှၤယာ်ဒိၣ်မးလီၤ. သနာ်က့လၢသူၣ်လၢသးမ့ၢ်ပှၤလၢအထူးတီၤဒိၣ်မး. ဖဲလၢအဝဲသ့ၣ်တဖၣ်လဲၤကျီသမုၣ်ဒ့ဒီးဟဲက့ၤ ဘၣ်တနံၤန့ၣ်ဒီး ဘၣ်သဂၢၢ်ဒီးတၢ်သူန့ၣ်ဒီး သ့ၣ်ညါလၢအဝၤန့ၣ်ဒီးပိာ်ခွါန့ၣ်ဃ့ၢ်လီၤ. ဃ့ၢ်ဘီအမါန့ၣ် ဃ့ၢ်တကဲလီၤထိၣ်လီၤဃံၤအသးလီၤပာ်သံသး လၢအကပၤန့ၣ်အိၣ်ဒီးဃဲၣ်တဘ့ၣ် ဖီၣ်ဃာ်ဃဲၣ်တဘ့ၣ်ခးမးမး, ဘီတၢ်သူန့ၣ် ဟဲလူၤအချုးဘၣ်တၢ်နၢဘှဲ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 , ဒီးတၢ်ဟဲနၢထီၣ်နၢထီၣ်နၢလီၤ ကိးမွဲဂ့ၤတနံၤဘၣ် ကျီပသံတၢ်သူအနါဒ့လၢဃဲၣ်ဒီးတၢ်သူဒ်န့ၣ်သံ, အဝၤန့ၣ်ဒွးဘဲၣ်သ့လံ က့ၤတုၤလၢဟံၣ်ပဲာ်ဃာ်အခံ ထဲဒ်ယမါဒ်သံလံ, ဒီးမုၢ်ကဟါလီၤမး အမါန့ၣ်ဟဲက့ၤ, မၤသးဒီးလူၤမကွဲ သူၣ်မကွဲဘီန့ၣ် အမါဟဲက့ၤဘီ အမါတကျိာ်တရၢ အိးထီၣ်န့ၢ်ယၤသရဲ ယၤလီၤ, နၤန့ၣ်တၢ်သူအီၣ်နၤ နသံလံ, ဟါတမ့ၢ်ဘၣ် ယၤလီၤ ယမၤသံတၢ်သူ ဟ့ နမၤသံတၢ်သူဒ်တမ့ၢ်ဘၣ်, တၢ်သူအဘၣ်အီၣ်နၤလီၤ တမ့ၢ်ဘၣ် နမ့ၢ်တနာ်အိးထီၣ်န့ၢ်ယၤသရဲ, ဒီးမတၤတဲန့ၣ် အဝဲ အဝၤန့ၣ်အိးန့ၢ်အမါသရဲဘီထံၣ်နီၢ်ကီၢ် မ့ၢ်အမါဘီတဲဒၣ် နလဲၤမၤတၢ်သူဒ်လဲၣ်, တဲတၢ်ဟဲနၢနၢနၢယၤဒီး ယကိးမွဲတနံၤဒီး ယထုးဃဲၣ်ယကျီဘၣ်နၤဒ့ဒီးသံလီၤ. ဟါ တဲမ့ၢ်စံးတဘၣ်တဲလၢနမၤသံတၢ်သူတဂ့ၤ, တဲလၢယမၤသံတၢ်သူ, တဲလၢယမၤသံတၢ်သူဒီး မတၤတဲန့ၣ် အမံၤဒိၣ်လီၤန့ၣ်, ဒီးအဝၤန့ၣ် ပှၤအံၤန့ၣ် လဲၤကျီသမုၣ်ဒ့ဒီးမၤသံတၢ်သူလီၤ. ပှဲၤ တၢ်ကစီၣ်န့ၣ်ဟူထီၣ်သါလီၤဘီ လဲၤတုၤလၢစီၤပၤနၢ် စီၤပၤနၢ်ဘီ စီၤပၤကွဲးလီၤန့ၢ်အလံာ် ဟဲအီၤဆူယအိၣ်တက့ၢ်, နမ့ၢ်ပှၤဒူပှၤဃိၤတဂၤလီၤ, ယကမၤလၤကပီၤနၤလီၤ. အဝဲလဲၤတဘျီန့ၣ် လၢစီၤပၤမၤလၤကပီၤန့ၣ် စီၤပၤတဲဒ်လဲၣ်, လၢပှၤဝဲန့ၣ်အဃိန့ၣ် အိၣ်ဒီးပနၢ်မံၤအၢသီဒိၣ်မးတဒုလီၤ. မၤကီမၤခဲထံဖိကီၢ်ဖိဒိၣ်မးလၢထံဖိကီၢ်ဖိမ့ၢ်လီၤလၢပှၤအဃိလီၤ. နဘၣ်လဲၤမၤသံန့ၢ်ယၤပနၢ်မံၤတဒုန့ၣ်လီၤ. ကဲ ကစၢ်စီၤပၤဧၢ, လီၤလီၤဆဲးဒုးတသ့ဒံးဘၣ်. ဟ့ၣ်ယၤတၢ်ဆၢကတီၢ် 7 သီ, လၢယကက့ၤအိၣ်ကတဲာ်ကတီၤသးမံမး ယကဟဲထီၣ်လီၤ. ဒီးမတၤတဲန့ၣ် အဝဲက့ၤစိာ်ဒီးစီၤပၤတၢ်ဟ့ၣ်ကနၢၤဖိဒီး က့ၤဆူအဟံၣ်လီၤ. က့ၤတဘျီန့ၣ် မၤဒ်လဲၣ်မၤတဘၣ်ဘၣ်. ဒ်မ့ၢ်ပှၤပာ်ဒိၣ်ထူပာ်ဒိၣ်ယွၤအသိးန့ၣ်ဒီး တပီၢ်လီၤသးဒီမါဝၤခံဂၤ ဒုၣ်တၢ်အီၣ်ဘါထုကဖၣ် တုၤလၢအကတီၢ်ဘၣ်လၢအဝဲသ့ၣ်န့ၢ်ဖးသးဒီးစီၤပၤန့ၣ်ဒီး အဝဲလဲၤလီၤ. လဲၤတုၤတဘျီစီၤပၤတဲအီၤ, နကဟံး ယပှၤလၢကလဲၤပိာ်နခံ ပှၤဒုးတၢ်ယၤတၢ်ဖျဲးပှဲၤဂၤလဲၣ်. ဒီးပှၤလၢန့ၣ်ကျါဒၣ်ပနၢ်မံၤတၢ်ပျံၤဃာ်ဝဲယဲၢ်. မ့ၢ်ဝဲတဲဒၣ် မၤလီၤဂာ် 20 လၢကဟဲက့ၤယီၤ ပနၢ်ညါအဂီၢ်လီၤ. အူအီၣ်ဒီးကလံၤလၢစီၤပၤအမဲာ်ညါ. ဒီးမတၤတဲဒၣ်ကတိၤလၢအဖုၣ်န့ၣ် အဝဲလဲၤလီၤ, လဲၤဒီးစီၤပၤပှၤဘီန့ၣ် ပနၢ်မံၤတၢ်ဒူန့ၣ် ထံၣ်တဘီအစံၣ်တဖိဘီလၢန့ၣ် အစီၤပၤခံဂၤပှၤကျါဒၣ် ပှၤဒုးသုဒုးသ့ၣ် ဖျံးဖျံးဖျိသ့ၣ်ခံ ဘီဝဲအဃ့ၢ်လီၢ်ခံဃ့ၢ်ဝဲတကဲဘီ ပတဲလၢအဖုၣ်န့ၣ်ဒီး အဝဲခိၣ်လီၤလၢတၢ်ပူၤအဃိ, ဒီးခိၣ်လီၤလၢတၢ်ပူၤအဃိဒီး အဘီဘ့ၣ်န့ၣ် အခိၣ်ဃံအိၣ်ကးလၢမူခိၣ်န့ၣ်, ဒီးပနၢ်မံၤဒ်န့ၣ် အဃ့ၢ်ဝဲဆံးလိာ်လီၤ လီၤတဲာ်တၢ်ပူၤကိးဘီ, ဘီဘိဆဲးအသးနါပှၢ်ဘီ, သံ, သံတဘီဝဲအက့ၤထီၣ်လၢတၢ်ပူၤအဃိ, ကိးက့ၤစီၤပၤခံဂၤ ဟါ ယမၤသံလံ, ဒီးမ့ၢ်စဲဃဲ ဆဲးသံဝဲဒၣ်လံဘီ ဘီန့ၣ်စီၤပၤန့ၣ် အခ့အပှၤကျါက့ၤယီၢ်ပနၢ်မံၤ, ကိးလီၤကါလီၤက့ၤယီၢ်ဝဲညါ, စီၤပၤသးခု စီၤပၤမၤလၤကပီၤနၤဧၢ, ဟဲက့ၤ, ဟဲက့ၤတယံာ်ဘၣ်, ဂီၤတလါဘျဲၣ်ခံလါ စီၤပၤကွဲးလီၤကဒီးလံ ကဲ ခဲအံၤန့ၣ် လၢပှၤနံၤတဘ့ၣ်န့ၣ် ဘီၣ်သိၣ်ဒုန့ၣ်အၢဒိၣ်မးလီၤ. အဃိယလိၣ်ဘၣ်လၢနကလဲၤမၤသံန့ၢ်ယၤ, မ့တမ့ၢ်ထံဖိကီၢ်ဖိသ့ၣ်တဖၣ်လုၢ်အီၣ်သးသမူကီခဲဒိၣ်မးလီၤ. ဒီးအဝဲလဲၤလီၤ. လဲၤဘၣ်တဲစီၤပၤဧၢ, ဟ့ၣ်ယၤတၢ်ဆၢကတီၢ်တနွံလၢယကအိၣ်ကတဲာ်ကတီၤယသး. အဝဲက့ၤမၤဒ်အခီၣ်ထံးအသိးလီၤ. ဒုၣ်တၢ်အီၣ်ဘါထုကဖၣ် အးလီၤအသးလၢကစၢ်ယွၤစုပူၤ, ဒီးအဝဲလဲၤလီၤ ဆၢကတီၢ်ဘၣ်လဲၤဘီန့ၣ်, တဲစီၤပၤတဲ နကသးလီပှၤပှဲၤလဲၣ်, တဲမၤလီၤက 20 ဒ်သိးမုၢ်ကၢၢ်လီၤ. ဒီးပနၢ်မံဒီးဘီၣ်သိၣ်ဒုဃ့ၢ်ကွၢ်ဆံးကိာ်ဘၣ်. မ်နပှၤဘၣ်လဲၤလဲၤတဘျီ ဘီၣ်သိၣ်ဒုဃ့ၢ်အီၤတဘျီ ကစံၣ်တဖိဘီလၢကျါဃ့ၢ်သိ, ကးသးလၢတ့ၢ်တနီၤဃ့ၢ် အဝဲဃ့ၢ်ဃ့ၢ်ဘီထံၣ်ဝဲလၢဒဲကၠီၣ်ပြဲၣ်တဖျၢၣ်န့ၣ်, ဒဲတဖျၢၣ်နာ်က့န့ၣ်ဒီး ကၠီၣ်ပြဲၣ်မ့ၢ်န့ၣ် ဘီဝဲလဲၤဃ့ၢ်ဝဲန့ၣ်လၢဒဲတဖျၢၣ်အဃိ, ဝၣ်တဘီဘီၣ်သိၣ်တၢ်ဒူန့ၣ်, ဃ့ၢ်ဖှီၣ်ပသံအဆ့ၣ်ဘီဝၣ်, ကဒိဘိဖှီၣ်ဘီ, အပှံာ်လီၤလဲၣ်သံ, ပှံာ်လီၤလဲၣ်သံတဘီန့ၣ်ဒီး, အဝဲကိးစီၤစီၤပၤခဲ ပှၤက့ၤက့ၤက့ၤ ဘီၣ်သိၣ်သံလံဒီးသံစဲဃဲၤတၢ်ဘီၣ်သိၣ်အပှံာ်ဖျီၣ်တၢ်ဖျီၣ်တၢ်စီ ဘီန့ၣ် အဝဲက့ၤဆူစီၤပၤအိၣ်, ဘျီညါအံၤဒ်စီၤပၤတဲ, တၢ်ဖိတၢ်လံၤလၢအမၤအၢမၤသီ ထံဖိကီၢ်ဖိဒ်တအိၣ်လၢၤဘၣ်. အဃိန့ၣ်ဒီး တၢ်မၤလၤကပီၤလီၤ. ခဲက့ၤ လၢတၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်, တမ့ၢ်လၢယဂံၢ်ယဘါဘၣ် ကစၢ်ယွၤအဂံၢ်ဘါလီၤ. ဟဲက့ၤအိၣ်တယံာ်ဘၣ်, စီၤပၤလၢအဂၤတဘ့ၣ် ကီၢ်အဂၤတဘ့ၣ်နၢ်ဟူလၢ စီၤပၤတဂၤန့ၣ်န့ၣ် အိၣ်ဒီးအပှၤဒုးတၢ်ဖျဲးဒိၣ်မးတဂၤလီၤ. မၤသံပနၢ်မံ မၤသံတၢ်သူပနၢ်မံ ဘီၣ်သိၣ်လီၤကွဲးလီၤလံ. နပှၤတဂၤဃီန့ၣ်န့ၣ် ကဘၣ်ဟဲဒုးတၢ်ဒီးယပှၤဂၤ 100 လီၤ. ဝ့ၢ်ဘီဒီးတဒုးဘူးတၢ်နီတဘျီဧါ, တဲစီၤပၤ သ့ၣ်မနံၤဖးသီဃာ်လၢနွံသီမ့ၢ်ပှဲၤထီၣ်မးယကဟဲလီၤ. ဒီးမ့ၢ်တဲလၢအဖုၣ်န့ၣ်ဒီး အဝဲဟဲက့ၤဒီးတဲလီၤသးဒီးအမါဒုၣ်တၢ်အီၣ်ဘါထုကဖၣ်, ဒီးအဝဲလဲၤတၢ်လီၤ. အဝဲလဲၤတဘျီန့ၣ် တဲစီၤပၤတဲ, ကဲနကဒီးကသ့ၣ်ဖဲလဲၣ်ဒ်လဲၣ်, တဲမၤယၤကသ့ၣ်လၢအဃ့ၢ်ဆူၣ်ကတၢၢ်. ဘီန့ၣ်ဒီး တဒီဘူးကသ့ၣ်နီတဘျီဘၣ်, ထီၣ်လၢကသ့ၣ်ဖီခိၣ်တဘျီန့ၣ် တဲဒၣ် စဲးတီၢ်ဃာ်ယခီၣ်ခံခီ, ပှၤစဲးသဲဃာ်ဒီးကသ့ၣ်ဟဲဖၢ ဘီလၢန့ၣ်န့ၣ် စီၤပၤလၢန့ၣ် တဂၤအပှၤန့ၣ်ဟဲခီၣ်ဃာ်လံ, ပှၤဖးကဟဲကဟဲဘီကွၢ်, ပှၤလၢဒီကသ့ၣ်တၢ်တဒီဘူးကသ့ၣ်နီတဘျီကသ့ၣ်ဒၣ် ကသ့ၣ်ဒုးသုးန့ၣ် စံၣ်ချ့န့ၣ် အိၣ်လၢကသ့ၣ်အပျိၢ်ခဲလၢာ်လဲၣ်, အိၣ်လၢကသ့ၣ်အကပၤခဲလၢာ်လဲၣ်, လီၤစဲးလၢကသ့ၣ်အဖၢတပၤခဲလၢာ်လဲၣ်, တဘျီဃီပှၤလၢအဂၤ 100 ကွၢ်တဲ ပှၤဖးဒ်အဂၤ 100 ဒ်ပဒုးတနၢၤဘၣ်, ပှၤဒီပသံ ကသ့ၣ်ရံညါကဲထီၣ်ပာ်ကးဝဲဒ် ပှၤလၢနဂၤဒီးကသ့ၣ်ကဲဃ့ၢ်ဘျီပျၢ် အဘီဝဲလဲၤတုၤတထံၣ်လၢဒုၣ်ဒါဘၣ်က့ၤ, တဲစီၤပၤနပှၤကျါအဂၤ 100 ဒုးယၤတဘူၣ်ဘၣ်, ယလဲၤတဘျီဃီန့ၣ်တဲ ဃ့ၢ်စီလီၤတဲ, ဒီးမ့ၢ်စဲဃဲ, ဘီန့ၣ်လီၤတယံာ်ဘၣ် စီၤပၤကွဲးလီၤတဲဒၣ် ယပှၤအဂၤ 100 ဒုးတဘူၣ်အဃိန့ၣ် ကဘၣ်ဒုးအဂၤ 1000 လီၤ. ဘီစီၤပၤမၢလီၤ ဘၣ်တဘျီတလဲၤလၢလီၢ်ခံလၢၤဘၣ် လဲၤဆိကးဝဲ, လၢတၢ်ဒုးသုးအလီၢ်န့ၣ်ဒီးအိၣ်ဒီး သ့ၣ်ဖးဒိၣ်တခိၣ်, ဒီးအဝဲလဲၤစိာ်ဒီးစုၣ်, ဝံဒီးဃဲၤကနးလဲၤထီၣ်လၢသ့ၣ်ဖးဒိၣ်တခိၣ်အစီး, မံနီၤလၢစုၣ်အလိၤ, လၢန့ၣ်န့ၣ် စီၤပၤအပှၤအဂၤ 1000 န့ၣ်ဟဲလံ, ဟဲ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 တဘျီဃီ, နကနၣ်ဝဲကွၢ်စီၤစိပှၤတကျါန့ၣ်, တၢ်ဟဲဟဲတုၤအခီၣ်ထံးတဘျီ, ဒီးသ့ၣ်တခိၣ်န့ၣ်ကဟုဂ့ၤ, ပှၤတကျါန့ၣ်ဟဲအိၣ်ဒီးဖလၢ်ခီဃာ်, အဝဲအိၣ်လၢတၢ်ဖီခိၣ်န့ၣ် ကနီကနီကနီဒီးအဃဲၤန့ၣ်, အိၣ်လၢတြီအကိမီၤန့ၣ် အတၢ်ဟဲကနၣ်ဟဲဖျါထီၣ်ဒီး, ဂ့ၢ်ဂ့ၢ်ဂ့ၢ် အစံၣ်ပီၣ်ပ့ အစံၣ်ပီၣ်ပ့ဖျၢၣ်, ညၣ်ဘီပှၤဖးလီၤတဲာ်ဒီးပှၤငါလါဘံ ကိးပသ့ၣ်ကိးဖးဒိၣ်တဘျီလၢနကျါန့ၣ် အမဲာ်ကမၣ်ဘီကျီလီၤပာ်သ့ၣ်အသး, ကျီလီၤအသးဝဲန့ၣ်လီၤတဲာ်တဆီတဆီတဆီဒီးကိးလီၤကိးလီၤ, လံန့ၣ်ကျီကျီကျီတကီကီသံလၢာ်စီအဂၤ 1000, အဝဲလီၤတဲာ်တုၤတၢ်ဖလၢ်, ပှၤအဂၤ 1000 သံစီ, အဃဲၤတဘၣ်လၢတၢ်သူၣ်အက့ၤ, က့ၤတဘျီန့ၣ် စီၤပၤထံၣ်အီၤ စီၤပၤတဲ ဒီးနသးလဲၤဒုးဒီးနတဘၣ်အၢလၢတၢ်သွံၣ်, တဲစီၤပၤနမ့ၢ်တနာ်လဲၤကွၢ်ပှၤအဂၤ 1000 သံစီအံၤ, ဒီးစီၤပၤလဲၤကွၢ်မ့ၢ်စ့ၢ်ကီးပှၤ 1000 သံလၢာ်အံၤ, ဒီးအဝဲမၤန့ၢ်တၢ်လၤကပီၤလၢကစီၤပၤ, ဒီးအဝဲဟဲက့ၤအိၣ်မုာ်ဆိးပၢၤဘၣ်က့ၤ တလုၢ်အီၣ်ဘၣ်လၢအသးသမူလၢကျိာ်တမံၤဒ်လၢၤဘၣ်. ခီဖျိမ့ၢ်ပှၤလၢအပာ်ဒိၣ်ယွၤ, သူၣ်လီၤဝဲဒၣ်အတၢ်ပာ်ဒိၣ်ထူပာ်ဒိၣ်ယွၤလၢမ့ၢ်ဝဲဒၣ် လၢၢ်ခိၣ်, သူၣ်လီၤဝဲဒၣ်အဟံၣ်လၢလၢၢ်ခိၣ်လၢမ့ၢ်ယွၤအပူၤအဃိန့ၣ်ဒီး, တၢ်လဲၤခီဖျိမ့ၢ်ကီခဲဘၣ်ဆၣ်သနာ်က့, မ့ၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါအၢသီသ့ၣ်တဖၣ်သနာ်က့ ခီဖျိလၢအပာ်ဒိၣ်ယွၤအဃိန့ၣ်ဒီး, အဝဲမ့ၢ်ပှၤလၢအမၤနၢၤတၢ်ဒိးဘၣ်က့ၤ တၢ်လၤကပီၤန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ဖဲလံာ် ထါစံးထီၣ်ပတြၢၤအံၤ 128 အဆၢဖိ 1 ဒီးတုၤလၢ 6 န့ၣ်ဒီး စံးဘၣ်ပှၤ ကယဲၢ်ပှၤလၢအပျံၤယွၤ, ဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်အသးဒ်စပံးမုၢ်လၢအသၣ်ထီၣ်တမုာ်လၢအအိၣ်လၢနဟံၣ်အဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စါယံၤအထံသ့ၣ်တဖၣ် အိၣ်ဝးတရံးနစီၢ်နီၤခိၣ်အသိးန့ၣ်လီၤ. ကွၢ်ကွၢ်, ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤတၢ်ဝါတစိၤဒၣ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. ပှၤလၢအပျံၤယွၤ, ပှၤလၢအအဲၣ်ယွၤပျံၤယွၤပာ်ဒိၣ်ယွၤန့ၣ်ဒီး လၢအတၢ်အိၣ်မူပူၤ, လံာ်စီဆှံပူၤ အိၣ်ဝဲအါမးစ့ၢ်ကီးလီၤ. တမ့ၢ်ထဲလၢတၢ်ချၢဘၣ်. ဒ်န့ၣ်အသိး ပဝဲနၤယၤမုၢ်ဆါတနံၤစ့ၢ်ကီး လၢပတၢ်အိၣ်မူအပူၤ တၢ်မၤအသးသ့ၣ်တဖၣ်အဖီခိၣ် မ်ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ, သူၣ်လီၤပဟံၣ်လၢအမ့ၢ်ဝဲဒၣ်တၢ်ပာ်ဒိၣ်ထူပာ်ဒိၣ်ယွၤ. ပကဟ့ၣ်ပဖိပလံၤလၢတၢ်မနုၤလဲၣ်. ပစၢၤသွဲၣ်သီသ့ၣ်တဖၣ် ပကဟ့ၣ်အီၤလၢတၢ်မနုၤလဲၣ်. ပကဆိကမိၣ်, ပမ့ၢ်ဟ့ၣ်အီၤလၢတၢ်ကူၣ်ဘၣ်ကူၣ်သ့န့ၣ် ကအိၣ်ဒၣ်အတိုင်းအတာတခါလီၤ. တၢ်ကူၣ်ဘၣ်ကူၣ်သ့တအိၣ်ဒ်တသ့ဘၣ်. ဒ်အတၢ်ကူၣ်ဘၣ်ကူၣ်သ့အသိး ကဒိးန့ၢ်ဝဲကစီဒီ, သနာ်က့တၢ်ကူၣ်ဘၣ်ကူၣ်သ့အကတၢၢ်န့ၣ် မတၤတဲကအိၣ်ဒၣ်လၢအဝဲဒၣ်မၤဝဲန့ၢ်လီၤ. မ့မ့ၢ်လၢ ပမ့ၢ်ဟ့ၣ်အီၤလၢတၢ်ပာ်ဒိၣ်ထူ ပာ်ဒိၣ်ယွၤန့ၣ်ဒီး အတၢ်အိၣ်မူအပူၤ ကလဲၤဒၣ်ဝဲဖဲလဲၣ်, စိတ်ချပြီးသားလီၤ. ဒ်လဲၣ် ခီဖျိကစၢ်ယွၤအိၣ်ဒီး ပကွၢ်က့ၤစီၤယိၤသးအဖိအတၢ်အိၣ်မူ, အဝဲလၢနီၢ်ဆံးလံၤလံၤမ့ၢ်ပှၤလၢအပာ်ဒိၣ်ယွၤအဃိန့ၣ်ဒီး ကစၢ်ယွၤဒုးထံၣ်အီၤအတၢ်မံမီၢ်သ့ၣ်တဖၣ်, အတၢ်မံမီၢ်သ့ၣ်တဖၣ်အံၤ တချုးကဲထီၣ်န့ၣ်ဒီး အဝဲဘၣ်လဲၤခီဖျိလီၤဒီပုၢ်ဝဲၢ်သ့ၣ်တဖၣ်ဆါအီၤ, ကူၣ်လၢကမၤသံအီၤဒၣ်လဲာ်သနာ်က့န့ၣ်ဒီး ထူၣ်ဖျဲးဒၣ်လၢဒီပုၢ်ဝဲၢ်တၢ်မၤသံ ဒ်န့ၣ်အသိး တၢ်ဆါအီၤဘၣ်အိၣ်ဒ်လၢကုၢ်အလီၢ်, တကးဘၣ်ဘၣ်လဲၤအိၣ်ပူၤလၢဃိာ်ပူၤဒၣ်လဲာ်, ခီဖျိလၢအိၣ်မူလၢတၢ်ဘၣ်ယွၤအသး တၢ်ပာ်ဒိၣ်ယွၤအဃိ အတၢ်အိၣ်မူတဘီၣ်တညီဘၣ်. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်လၢကစၢ်ယွၤကပာ်ထီၣ်ထီန့ၣ်ဒီး ပှၤဃိာ်ဖိတဂၤ ဘၣ်ကဲထီၣ်ဝဲဒၣ်စီၤပၤခံဂၤတဂၤလၢအဲၤကူပတူးအပူၤ, အဝဲလၢတၢ်ပာ်ဒိၣ်ယွၤအဃိန့ၣ်လီၤ. ဖဲန့ၣ်လံာ် 1 မိၤၡ့အဆၢဒိၣ် 39 န့ၣ်ဒီး ပကထံၣ်ဘၣ်ဝဲတဆီဘၣ်တဆီ ပမ့ၢ်ဖးအီၤ စီၤယိၤသးဖိအတၢ်အိၣ်မူ, ကွၢ်က့ၤ မ့ၢ်ဒၣ်ပှၤပတီၢ်မုၢ်ဖိတဂၤတကးဘၣ်န့ၣ်ဒီး လၢခံဘၣ်ကဲထီၣ်ကုၢ်တဂၤတကးဘၣ် ဘၣ်ကဲထီၣ်ဝဲဒၣ် ပှၤဃိာ်ဖိတဂၤ, ပှၤဃိာ်ဖိတဂၤ သးကလဲၤကဲထီၣ်စီၤပၤဒ်လဲၣ်. ဒ်န့ၣ်အသိးလီၤ စီၤဒၤဝံးမ့ၢ်ဒၣ်ပှၤကွၢ်သိတဂၤလီၤ. လၢတၢ်ပာ်ဒိၣ်ယွၤအဃိန့ၣ်ဒီး ကစၢ်ယွၤပာ်ထီၣ်ထီအီၤ ကဲထီၣ်ဘၣ်စ့ၢ်ကီးဝဲဒၣ် စီၤပၤတဂၤလီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးဝဲဒၣ်စီၤဒၤနံးယ့လးလီၤ. တၢ်က့ၤစိာ်အီၤဆူဘၤဘူလိၣ်အခါန့ၣ်မ့ၢ်ဒၣ်ကုၢ် လၢတၢ်ကက့ၤမၢအီၤလီၤ. သနာ်က့လၢအတၢ်ပာ်ဒိၣ်ထူပာ်ဒိၣ်ယွၤအဃိန့ၣ်ဒီး အဝဲကဲထီၣ်ဘၣ်ခိၣ်နၢ်တဂၤ. အဃိန့ၣ်ဒီး ကစၢ်ယွၤလၢစီၤယိၤသးဘါအီၤ, ကစၢ်ယွၤလၢစီၤဒၤဝံးဘါအီၤ, ဒ်န့ၣ်အသိးကစၢ်ယွၤလၢစီၤဒၤနံးယ့လးဘါအီၤန့ၣ် မ့ၢ်ကစၢ်ယွၤလၢမုၢ်မဆါတနံၤပဘါအီၤ. အဃိဒီးဒ်သိးပဟံၣ်ဃီကမ့ၢ်ဟံၣ်ဃီလၢအဘၣ်ဆိၣ်ဂ့ၤအဂီၢ်န့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပာ်ဒိၣ်ယွၤန့ၣ်တက့ၢ်. အဃိတဟါအံၤလံာ်စီဆှံသိၣ်လိပှၤ လၢလံာ်မးသဲအဆၢဒိၣ် 7 အဆၢဖိ 24, မၤသးဒ်န့ၣ်ဒီးပှၤလၢအနၢ်ဟူယကလုၢ်ကထါ, ပဝဲကိးဂၤဒဲးပမ့ၢ်ပှၤလၢအနၢ်ဟူယွၤကလုၢ်ကထါလီၤ. လိၣ်လၢပကဘၣ်တိၢ်န့ၢ်အီၤ မူထွဲမၤထွဲအီၤ. ပမ့ၢ်တိၢ်န့ၢ်မူထွဲမၤထွဲအီၤန့ၣ်ဒီး ပကမ့ၢ်ပှၤလၢအသူၣ်ဟံၣ်လၢလၢၢ်ခိၣ်, ခီဖျိလၢပသူၣ်ဟံၣ်လၢလၢၢ်ခိၣ်အဃိန့ၣ်ဒီး တၢ်မၤကွၢ်ဒ်ကအိၣ်ဝဲအါမံၤ လၢပကဘၣ်လဲၤခီဖျိအီၤလီၤ. သနာ်က့တၢ်အဲၣ်တၢ်ကွံမ့ၢ်အိၣ်လၢပပူၤန့ၣ်ဒီး လၢပပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်, လၢတၢ်ဖံးသကိးမၤသကိးအပူၤမ့ၢ်ဒီး တၢ်အဲၣ်တၢ်ကွံမ့ၢ်သူၣ်လီၤအသးကျၢၤကျၢၤန့ၣ်ဒီး တၢ်ဟဲမၤဟးဂီၤပှၤတန့ၢ်ဘၣ်. တၢ်လၢအကပိာ်ထွဲထီၣ်အခံအိၣ်ထဲတၢ်ဆိၣ်ဂ့ၤသ့ၣ်တဖၣ်လီၤ. ဒ်န့ၣ်အသိးလၢတၢ်တူၢ်တံၢ်တူၢ်တမှံၤ ပမ့ၢ်မၤအီၤအဂ့ၤကတၢၢ်စ့ၢ်ကီးန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ် ကစၢ်ယွၤကတဲာ်ကတီၤဝဲဒၣ်လီၤ. ပှၤကလုာ်အတၢ်သးဝံၣ်အိၣ်ဝဲလီၤ. ယပှၤကလုာ် ယဲပှၤလၢအဂ့ၤကတၢၢ်, ယအဲၣ်ဒိးနၤ နအဲၣ်တၢ်တီတၢ်လိၤတမှံၤ နအဲၣ်တူၢ်လိာ်. ပဝဲပှၤကလုာ် ပှၤကညီ ပှၤသ့ၣ်ညါလၢပမ့ၢ်ပှၤတူၢ်တံၢ်တူၢ်တမှံၤ အဃိပကမၤဂ့ၤန့ၣ် ဒိၣ်န့ၢ်ဒံးအလီၢ် အဒိၣ်ကတၢၢ်တမံၤ လၢအမ့ၢ်ဒၣ်တၢ်ပာ်ဒိၣ်ယွၤန့ၣ်လီၤ. ကစၢ်ယွၤလၢပဘါအီၤတဂၤ နကိးထီၣ်အီၤလၢတၢ်ဆၢကတီၢ်ဒ်လဲၣ်ဒ်လဲၣ်န့ၣ်ဒီး အဝဲဒၣ်ဒိကနၣ်ဝဲလၢကမၤစၢၤနၤလီၤ. မ်ပကမ့ၢ်ပှၤသ့ၣ်တဖၣ်လၢအပာ်ဒိၣ်ယွၤ ဒီးမ်ပကမ့ၢ်ပှၤသ့ၣ်တဖၣ် လၢသူၣ်လီၤပဟံၣ်လၢလၢၢ်ခိၣ်, ဒီးယွၤအတၢ်ဆိၣ်ဂ့ၤကဘၣ်ပှၤသပှၢ်ကတၢၢ်န့ၣ် မ့ၢ်မုၢ်ဟါဒီးနၣ်ရံၣ်အံၤ ပဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤအကလုၢ်ကထါလီၤ. ယွၤကဆိၣ်ဂ့ၤအကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပဝဲၢ်သရၣ်ဒိၣ်မးလၢဟ့ၣ်ခီဟ့ၣ်နီၤ ပှၤလၢကစၢ်ယွၤကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤ လၢဒ်အမ့ၢ်ဝဲဒၣ် တလါညါအံၤ ခရံာ်ဖိဟံၣ်ဖိဃီဖိအလါအသိးဒီး ပဝဲခရံာ်ဖိဟံၣ်ဖိဃီဖိဟံၣ်ဒူၣ်ဃီထၢသ့ၣ်တဖၣ် ပတၢ်အိၣ်မူ ပတၢ်မ့ၢ်တၢ် ပကမ့ၢ်ပှၤသ့ၣ်တဖၣ်လၢ သူၣ်လီၤ ပဟံၣ်လၢလၢၢ်ခိၣ်လၢအဘၣ် ကစၢ်ယွၤအသးန့ၣ် မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤ ဒီးကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ လၢပကစိာ်မူစိာ်လၢပတၢ်အိၣ်မူခါဆူညါ အဃိဒီးပစံးဘျုးဘၣ်က့ၤ ပသရၣ်ဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤ ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဒီးဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ်ဖိလၢ ပဖိမုၣ်နီၢ်အဲၣ်နီၢ်စၢ်မူ ဒီးအသကိးဖိ ဒီးတဘျီဃီအဝဲသ့ၣ်တဖၣ်ကရူၢ်န့ၢ်ပှၤလံာ်စီဆှံစ့ၢ်ကီးန့ၣ်လီၤ. ဒီးအဆိကတၢၢ်ဒုန့ၣ် ပကလုၢ်ထီၣ်ပတၢ်မၤဘူၣ် တၢ်ဘျုးဒိၣ်မးလီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မး လၢပတၢ်အိၣ်မူပူၤ ကစၢ်ယွၤဆိၣ်ဂ့ၤဆိၣ်ဝါပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ဒီးပမ့ၢ်ကွၢ်ကဒါက့ၤပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ် ပှဲၤအိၣ်ပှဲၤမးထဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်အဃိဒီး လၢပဂံၢ်ပဘါဒၣ်ဝဲန့ၣ် ပလဲၤခီဖျိအီၤတသ့တန့ၢ်ဘၣ်န့ၣ် ပအၢၣ်လီၤဝဲဒၣ်သပှၢ်တၢၢ်န့ၣ်လီၤ. အဃိသတးဒီးပၢ်သးဘိယွၤဧၢ, ဟါဒီးတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ ပကမ့ၢ်ဖိသ့ၣ်တဖၣ်လၢ ပကသ့အၢၣ်လီၤဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပတၢ်အိၣ်မူပူၤ ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်, ကစၢ်ယွၤအတၢ်စိာ်ဆၢခီဖျိပှၤသ့ၣ်တဖၣ်အံၤန့ၣ် ပကမ့ၢ်ဖိသ့ၣ်တဖၣ်လၢဂံၢ်ထီၣ်ဒွးထီၣ်က့ၤအီၤ, ဒီးပကမူဒီးမၤလၤကပီၤက့ၤကစၢ်ယွၤ, ဒီးလီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤလၢပတၢ်ဟဲ သူၣ်ဘူၣ်သးစူၤ ကစၢ်ခီၣ်ထံးမဲာ်ညါ လၢကစၢ်ယွၤအတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါ ပဝဲဖိမုၣ်ခွါသ့ၣ်တဖၣ် ပဟဲစိာ်က့ၤ တၢ်မၤဘူၣ်မၤတီၢ်ဖိသ့ၣ်တဖၣ်လီၤ. ဒီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်ဒုး ပၢ်သးဘိယွၤဧၢ, ဟဲလၢဟီၣ်ခိၣ် အဃိသတးဒီးကအိၣ်ပှဲၤမးဒီးဟီၣ်ခိၣ်အဃံးမူးလီၤ. ဝံသးစူၤ ကစၢ်ယွၤကသ့ဝါမၤကဆှီက့ၤအီၤ, ဒီးကစၢ်ယွၤကမၤအါထီၣ်က့ၤအီၤ, ဒီးကစၢ်ယွၤကသူလၢ်အီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ကစၢ်ယွၤအတၢ်ဖံးတၢ်မၤအပူၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢသူလၢ်စိာ်ကါတၢ်မၤဘူၣ်မၤတီၢ်အကျိၤအကွာ်သ့ၣ်တဖၣ် ကသူဝဲဒ်တၢ်ဘၣ်ကစၢ်ယွၤအသး, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ထံၣ်တၢ်သ့ၣ်ညါ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကသူဝဲလၢယွၤဘီမုၢ်တၢ်ဒိၣ်ထီၣ် လဲၤထီၣ်ထီၣ်အပူၤကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ကစၢ်ဧၢ, ပဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢဟ့ၣ်မၤဘူၣ်မၤတီၢ်တၢ် ခီဖျိတၢ်ဆံဆဲၣ်ပူတလါအတၢ်ဟ့ၣ်, ဟူတစရီအတၢ်ဟ့ၣ်, တနီၤလၢသံၣ်ဧိၤဖီဧိၤအတၢ်ဟ့ၣ်, တနီၤလၢတၢ်ပီးတၢ်လီတၢ်လၢအလိၤလၢသရိာ်စိမိၣ်ပူၤ တၢ်ကယၢကယဲၢ်သ့ၣ်တဖၣ်, ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢမၤသကိးတၢ်, ဒီးအစုတၢ်ယူာ်ဃီအတၢ်မၤဘူၣ်မၤတီၢ်သ့ၣ်တဖၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဖဲအိၣ်ဆိးတၢ်တပူၤလၢ်လၢ်, ဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒီး ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢကမူဒီးမၤလၤကပီၤကစၢ်ယွၤ လၢတၢ်မူခါဆူညါပူၤ အဆးသ့ၣ်တဖၣ်အဆး, ဒီးကစၢ်ယွၤကအီၣ်ထီၣ်န့ၢ်မူခိၣ်အတၢ်ထူၣ်ဖျိ လၢအဝဲသ့ၣ်တဖၣ်အဂီၢ်, ဒီးကဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကစၢ်ယွၤအအိၣ်ကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢမၤသကိးတၢ်ဒီးပှၤ ခီဖျိလၢတၢ်မၤဂ့ၤမၤစၢၤလၢပဒီပုၢ်ဒီဝဲၢ် ပှၤလၢအလိၣ်ဘၣ်တၢ်မၤစၢၤ လၢအမ့ၢ်ဝဲဒၣ်မုၣ်ကမဲဖိဃဲ ဒီးပှၤလၢအဆံးသ့ၣ်တဖၣ် အဝဲသ့ၣ်တဖၣ်အတၢ်ယူာ်ဃီ တၢ်ဆီၣ်ထွဲမၤစၢၤတၢ်မၤဘူၣ်မၤတီၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးန့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤပူၤ ပအိၣ်စ့ၢ်ကီးဒီးဒီပုၢ်ဒီဝဲၢ် မိၢ်ပၢ်သ့ၣ်တဖၣ်လၢ သူၣ်အိၣ်သးအိၣ် ဒီးအဝဲသ့ၣ်တဖၣ်မၤသကိးတၢ်ဒီးပှၤ ခီဖျိလၢတၢ်မၤဘူၣ်ဆီၣ်ထွဲသ့ၣ်တဖၣ်အဃိဒီး ပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး, ဒီးခါဆူညါ ပၢ်သးဘိယွၤဧၢ, ပဝဲဖိမုၣ်ဖိခွါသ့ၣ်တဖၣ် ဒ်တၢ်သ့တၢ်လၢ်လၢအိၣ်ဒီးပှၤ ပကမူဒီးမၤလၤကပီၤက့ၤကစၢ်ယွၤ အဒိၣ်ကတၢၢ် ပနီၢ်ခိပနီၢ်သး ပကလုၢ်ထီၣ်ပာ်စီဆှံက့ၤအီၤလၢကစၢ်ခီၣ်ထံးမဲာ်ညါ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဟ့ၣ်ဆၢက့ၤကစၢ် လၢပတၢ်အိၣ်မူပူၤကသ့အီၤန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤအဘျုးအဖှိၣ် ဒီးပဒိးအးလီၤက့ၤ ပတၢ်အိၣ်မူပတၢ်ဆၢကတီၢ် ဒီးအဒိၣ်ကတၢၢ် ပလုၢ်ထီၣ်ပာ်စီဆှံက့ၤ ပနီၢ်ခိပနီၢ်သး ဒီးပတၢ်မၤဘူၣ်မၤတီၢ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤ သိၣ်ပှၤသူပှၤဒီးဘှီပှၤဒ်တၢ်ဘၣ်ကစၢ်ယွၤအသးအသိး ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ ဃ့ကညးနၤဒီး ပစံးဘျုးနၤဒီးပလုၢ်ထီၣ်က့ၤပတၢ်မၤဘူၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. 2 အဆၢဖိ 52 ဒီး ယ့ၣ်ၡူးဒုးထီၣ်လၢတၢ်ကိၢ်သ့ဒီးလၢအနီၢ်ခိ ဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. ထါစံးထီၣ်ပတြၢၤ 104 အဆၢဖိ 1, ယသးစံးထီၣ်ပတြၢၤယွၤတက့ၢ်. ယွၤယကစၢ်ဧၢ, နဒိၣ်နီၢ်မးလီၤ. နကူနသိးဒီးတၢ်လၤကပီၤဒီးတၢ်ကဟုကညီၤလီၤ. ထါစံးထီၣ်ပတြၢၤ 121 အဆၢဖိ 1, ယကချ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. ပစံးဘျုးဘၣ်က့ၤ ပဖိမုၣ်သၢဂၤလၢသးစံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိတ တၢ်ရူးလံာ်စီဆှံသ့ၣ်တဖၣ် ပဒီးပစံးဘျုးဘၣ်က့ၤ သုကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ တချုးလၢပလဲၤဒံးဆူတၢ်ထုကဖၣ်လၢပှဲၤဒံးဘၣ်ဒီး ပကဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ် ခီဖျိတၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတဟါညါအံၤပနၢ်ဟူဘၣ် ကစၢ်ယွၤကလုၢ်ကထါလၢပကသူၣ်လီၤ လၢလၢၢ်ခိၣ် လၢအိၣ်သူၣ်လီၤအသး ဒီးတၢ်ဒိကနၣ်ကစၢ်ကလုၢ်ကထါအဃိန့ၣ်လီၤ. စံးဘျုးဘၣ်သရၣ်စၣ်စံ ဒီးဒူၣ်ဖိထၢဖိသ့ၣ်တဖၣ်ခဲလၢာ်ခဲဆ့လၢတနံၤအံၤန့ၣ်လီၤ. အဲၣ်ဒိးဒုးသ့ၣ်ညါ ဒီးအဲၣ်ဒိးမၤသ့ၣ်နီၣ်ထီၣ်က့ၤ နွံလၢကဟဲ ပအိၣ်ဒီးပတၢ်ရဲၣ်တၢ်ကျဲၤလီၤလီၤဆီဆီသ့ၣ်တဖၣ် လၢမ့ၢ်ဒၣ်ခရံာ်ဖိဟံၣ်ဖိဃီဖိအလါ လီၤဆီဒၣ်တၢ်ခရံာ်ဖိဟံၣ်ဖိဃီဖိအနွံ တၢ်အိၣ်ကတဲာ်ကတီၤသး တၢ်ရ့လိာ်မုာ်လိာ်တၢ်ဟူးတၢ်ဂဲၤန့ၣ်လီၤ. အဃိန့ၣ် ခဲကတနွံ တမ့ၢ်ထဲပကဘါယွၤလၢမုၢ်သၢနံၤဟါခီတသီလၢၤဘၣ်. ကစးထီၣ်ဝဲဒၣ်လၢ 13 သီ ဟါခီ 4 နၣ်ရံၣ်န့ၣ် ကအိၣ်ဝဲဒၣ်ဒီးခရံာ်ဖိဟံၣ်ဖိဃီဖိတၢ်ရ့လိာ်မုာ်လိာ်သးခီဖျိ လၢပကထံၣ်ဘၣ်တၢ်ဒုးနဲၣ် လၢတၢ်ကဟုကယာ်အကၠိဖိသ့ၣ်တဖၣ်တီခိၣ်ရိၣ်မဲ ဒီးဒုးနဲၣ်န့ၢ်ပှၤ ဒီးတၢ်သိၣ်လိတၢတသီ မ့ၢ်ဝဲဒၣ်သရၣ်ဖျိမူ အဝဲဒၣ် ကဟ့ၣ်ခီဟ့ၣ်နီၤပှၤတၢ်သိၣ်လိန့ၣ်လီၤ. အဃိပကွဲမုာ်ဘၣ်ပှၤကိးဂၤဒဲး ဒီးကိးမုၢ်ဟါဒဲး ဟါခီတၢ်ဘါဝံၤန့ၣ် ပအိၣ်ဒီးခရံာ်ဖိဟံၣ်ဖိဃီဖိတၢ်ရ့လိာ်မုာ်လိာ်တၢ်အီၣ် လၢဘျီၣ်ရိဖှိၣ်လၢပှၤကိးဂၤဒဲးလၢဟဲဘူၣ်သကိးဘါသကိးယွၤအဂီၢ်န့ၣ်လီၤ. 14 သီ မ့ၢ်ဝဲဒၣ်တၢ်ကတိၤထးသွဲ အအံၤဒ်ပပာ်လီၤလၢ ယဲၢ်ဖုမ့ၢ်နီၤ. တၢ်ကတိၤထးသွဲန့ၣ် တဘၣ်မ့ၢ်ဝဲဒၣ် ပှၤတၢ်ချၢပာ်ဘၣ်, ကဘၣ်မ့ၢ်ဒၣ်ဟံၣ်ဖိဃီဖိသ့ၣ်တဖၣ်လီၤ. အခီပညီန့ၣ် ဟံၣ်ဖိဃီဖိကရူၢ်တၢန့ၣ် မ့မ့ၢ်တဒူၣ်, ဒီးကရူၢ်ခံတဒူၣ်, ကရူၢ်သၢတဒူၣ်, ဒီးကၠိကရၢၢ်တဒူၣ်. အခီပညီန့ၣ် ပှၤတၢ်ချၢမ့ၢ်ပာ်အီၤန့ၣ် တမ့ၢ်ဟံၣ်ဖိဃီဖိလၢာ်န့ၣ်, ကဘၣ်မ့ၢ်ဒၣ်ဟံၣ်ဖိဃီဖိ, ဒီးအဝဲသ့ၣ် ခဲကဒုးစံၣ်ညီၣ်ကကွၢ်ကျဲလီၤ. အဝဲသ့ၣ်ကဟဲဘှံးဝဲဒၣ်တၢ်ခိၣ်တီတခါ, ဒီးအဝဲသ့ၣ်ကဟဲတဲဝဲဒၣ်သၢဂၤလီၤ, တဟံၣ်န့ၣ်သၢဂၤ, ဒီးယဲၢ်ကရူၢ်, ဒီးခံကဟါတဟါတၢ်သိၣ်လိအိၣ်ဝဲဒၣ်စ့ၢ်ကီးလီၤ. ပှၤကဟ့ၣ်ခီဟ့ၣ်နီၤတၢ်သိၣ်လိန့ၣ် မ့ၢ်ဝဲဒၣ် ပထံသရၣ်သးဒံန့ၣ်လီၤ. အဂ့ၢ်ဒ်လဲၣ် ပမၤဝဲဒၣ်တၢ်ဟူးတၢ်ဂဲၤ ဒီးတၢ်သိၣ်လိန့ၣ်လီၤ. သၢထီတသီန့ၣ် မ့ၢ်ဝဲဒၣ် တၢ်ရူးပြၢဟံၣ်ဖိဃီဖိမီထိၣ်, ဟံၣ်ဖိဃီဖိသ့ၣ်တဖၣ် ယနာ်လၢကိးဒူၣ်ဒဲးကအိၣ်ဒီးမီထိၣ်လီၤ. ဘၣ်သ့ၣ်သ့ၣ်တနီၤနီၤဒ်အမီထိၣ်ကထီလီၤ. ဘၣ်သ့ၣ်သ့ၣ်တနီၤနီၤဒ်အမီထိၣ်ကဖုၣ်ဝဲဒၣ်န့ၣ်လီၤ. ဘၣ်ဆၣ်ထီထီဖုၣ်ဖုၣ်အရေးတကြီးဘၣ်, အရေးကြီးလၢဟံၣ်ဖိဃီဖိကစိာ်, ဒီးရူးဝဲကဘၣ်ဘၣ် မ့ၢ်တစိာ်ဒ် စံၣ်ညီၣ်ကွီၢ်ကဆှီမးလီၤ. တၢ်သိၣ်လိသၢသီတသီဒ်ကသိၣ်လိန့ၣ်လီၤ. ဒီးတၢ်သံကွၢ် မုၢ်လွံၢ်နံၤ ဟါခီ 4 နၣ်ရံၣ်န့ၣ် ကအိၣ်ဒီးတၢ်သံကွၢ်စံးဆၢပကိးလၢ Bible Quiz လၢဘၣ်ဃးဒီးဟံၣ်ဖိဃီဖိလီၤ. သရၣ်ဟ့ၣ်တၢ်ကတီခိၣ်ရိၣ်မဲဒၣ် အအံၤစ့ၢ်ကီးန့ၣ် အဝဲဒၣ်ကကိးထီၣ်ဒၣ်ဟံၣ်ဖိဃီဖိတဒူၣ် ဒီးအဝဲကအိၣ်ဒီးတၢ်သံကွၢ် ကကိးထီၣ်တဒူၣ် လၢကရူၢ်လၢပာ်ပနီၣ်ဃာ်န့ၣ်လီၤ. လွံၢ်သီတသီ တၢ်သံကွၢ်စံးဆၢမုၢ်န့ၣ် ပှၤလၢကဟ့ၣ်ခီဟ့ၣ်နီၤတၢ်သိၣ်လိန့ၣ်မ့ၢ်ဒၣ် ပထံသရၣ်ဒိၣ် Doctor Livingstone န့ၣ်လီၤ. ဒီးဟါခီ မုၢ်ယဲၢ်နံၤဟါခီ မ့ၢ်ဝဲဒၣ် အခီပညီန့ၣ် ဟံၣ်ဖိဃီဖိ games နီၣ် family games တၢ်ဂဲၤလိာ်ကွဲသကိး, ဒီးတၢ်ဂဲၤလိာ်ကွဲတခါအံၤဒ် ပဟ့ၣ်ဃာ်လၢသရၣ်မူၡံအါလီၤ. ဘၣ်ဆၣ်ပကကွၢ်ဒံးအဝဲ ဘၣ်မနုၤလဲၣ် အဝဲဒ်အိၣ်ဒီးဟုးသးနာ်က့လီၤ ယဆိကမိၣ်မ့ၢ်အိၣ်လၢအလီၢ်ဒီးမ့ၢ်တဲနာ်က့သ့လီၤ. ဘၣ်မနုၤလဲၣ် အဝဲဒ်မၤဝဲ အဝီသနာ်လၢပာ်လီၤ ဒီးမၤဝဲန့ၢ်ယၤလီၤ. အဃိန့ၣ် ဒီးလွံၢ် မုၢ်ယဲၢ်နံၤဟါ လၢမ့ၢ်ဒၣ် 17 သီန့ၣ် ပှၤလၢကသိၣ်လိတၢ်န့ၣ်မ့ၢ်ဒၣ် ပထံသရၣ်ဒိၣ်ဆိန့ၣ်လီၤ. အဝဲစ့ၢ်ကီး အဝဲဒ်ကသိၣ်လိလၢ Zoom meeting လီၤ. ဘၣ်ဆၣ် အဝဲဒၣ် ပှၤလၢဟဲဘူၣ်ဟဲဘါယွၤသ့ၣ်တဖၣ်မ့ၢ်ပအိၣ်လၢ ဟံၣ်ဘါ ဘါသကိးတၢ်သ့ၣ်တဖၣ်မ့ၢ်ဂ့ၤ, ပကထံၣ်ဘၣ်စ့ၢ်ကီးကိးမုၢ်ဟါလၢပှၤလၢအဘါသကိးဒီးပှၤလၢ line ဖီခိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. 18 သီ လၢမ့ၢ်ဝဲဒၣ်မုၢ်ဃုနံၤန့ၣ် ဟါခီ 4 နၣ်ရံၣ်ဒ်န့ၣ် မ့ၢ်ဒၣ် ခရံာ်ဖိဟံၣ်ဖိဃီဖိတၢ်သဂၢၢ် ခရံာ်ဖိဟံၣ်ဖိဃီဖိခီဖျိလၢ cantata ခဲအံၤဒ်ပစးကၠီၤလံအိၣ်ခံသီလံ. အဃိန့ၣ် ပကွဲမုာ်ဘၣ်စ့ၢ်ကီးပှၤလၢအဝၤသနာ် သူၣ်ဝံၣ်သးဆၢ သူၣ်စဲသးစဲတၢ်သူၣ်သးဆၢသ့ၣ်တဖၣ် ပဟဲကၠီၤသကိးတၢ်သးဝံၣ်သ့ဝဲဒၣ်န့ၣ်လီၤ. ဒီးပတၢ်ဒ်မ့ၢ်ဒၣ် mini cantata လီၤ. ပတမၤ cantata လၢအမ့ၢ်ဒၣ် part ဒီးတနၣ်ရံၣ်ဘၣ် ပမၤဒၣ် 20 မံးနံး 20 မံးနံး 30 မံးနံးခံထါတၢ်, ဒီးမုၢ်ဃုနံၤဟါခီန့ၣ် ပှၤလၢကသိၣ်လိဘၣ်ဃးဒီးတၢ်သိၣ်လိန့ၣ် မ့ၢ်ဒၣ်သရၣ်ဒိၣ်တၢ်ကထၢၣ်ထံဖိနံၤန့ၣ်လီၤ. မ့မ့ၢ်လၢမုၢ်ဆါခီ မုၢ်ထူၣ်တၢ်ဘါလၢအိၣ်ဘှံးနံၤ လၢသၢနွံတနွံအံၤန့ၣ် ပကအိၣ်ဒီးမုၢ်ထူၣ်ခရံာ်ဖိဟံၣ်ဖိဃီဖိတၢ်ရ့လိာ်မုာ်လိာ်န့ၣ်လီၤ. အဃိန့ၣ် စံၣ်ညီၣ်ကွီၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. စံၣ်ညီၣ်ကွီၢ်တၢတဂၤန့ၣ် မ့ၢ်ဝဲဒၣ်သရၣ်မုၣ်စၢ်လါမုၣ်န့ၣ်လီၤ. စံၣ်ညီၣ်ကွီၢ်ခံဂၤတဂၤန့ၣ် အနီၢ်ဒ်ယပၢနုာ်ဃာ် ယနီၢ်ကစၢ်နာ်က့ယဆိကမိၣ် ယကပၢနုာ်က့ၤသရၣ်စၣ်စံလၢ ပကပၢနုာ်က့ၤသရၣ်စၣ်စံလၢ လၢအဝဲဒၣ်ကကဲန့ၢ်ဝဲဒၣ်စံၣ်ညီၣ်ကွီၢ် လၢသၢဂၤတဂၤဒ်မ့ၢ်ဒၣ်သရၣ်မူၡံအါန့ၣ်လီၤ. ကိးမုၢ်ဟါဒဲး ပှၤလၢဟဲဘါယွၤဟံၣ်ဖိဃီဖိလၢအမၢ်သ့ၣ်တဖၣ်အဃိဒီး ပှၤလၢဟဲဘါယွၤအမၢ်စုန့ၣ်လီၤ. အဃိန့ၣ် ပာ်သူၣ်ပာ်သး ဟံၣ်ဖိဃီဖိသ့ၣ်တဖၣ် ကမ့ၢ်တၢ်ရ့လိာ်မုာ်လိာ်ဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ပှၤလၢကတီခိၣ်ရိၣ်မဲဒၣ် Praise and Worship ကိးမုၢ်ဟါဒဲးလၢခဲတနွံန့ၣ် မ့ၢ်ဒၣ်သရၣ် Cyrus ဒီးသရၣ်သ့ၣ်တဖၣ်လၢဟဲလီၤဝဲဒၣ် attention သ့ၣ်တဖၣ်န့ၣ်လီၤ. အဃိပကဝံသးစူၤပာ်သူၣ်ပာ်သး လၢတၢ်ရဲၣ်လီၤကျဲၤလီၤခဲတနွံဒီတနွံညါအိၣ်ဒီးတၢ်ဟူးတၢ်ဂဲၤ အိၣ်ဒီးခရံာ်ဖိဟံၣ်ဖိဃီဖိတၢ်ရ့လိာ်မုာ်လိာ်တၢ်အီၣ်ကိးမုၢ်ဟါဒဲးန့ၣ်လီၤ. ပကွဲမုာ်ဘၣ်ပှၤကိးဂၤဒဲး လၢပခရံာ်တၢ်အိၣ်ဖှိၣ်တၢ်ဟူးတၢ်ဂဲၤလီၤလီၤဆီဆီမ့ၢ်တအိၣ် တၢ်ဖံးတၢ်မၤ appointment မ့ၢ်တအိၣ်လီၤလီၤဆီဆီဘၣ်ဒီး ပကွဲမုာ်ဘၣ်ပှၤကိးဂၤဒဲး လၢကဟဲဒီးရ့လိာ်မုာ်လိာ်ဒီးခရံာ်တၢ်အိၣ်ဖှိၣ် လၢအမ့ၢ်ဝဲဒၣ်ပတၢ်ရ့လိာ်မုာ်လိာ် ဒ်ခရံာ်ဖိဟံၣ်ဖိဃီဖိအသိးန့ၣ်တက့ၢ်. န့ၣ်မ့ၢ်ပတၢ်ဘိးဘၣ်သ့ၣ်ညါန့ၣ်လီၤ. မ့မ့ၢ်တနွံညါအံၤ ခရံာ်ဖိဟံၣ်ဖိဃီဖိအနွံလၢအမ့ၢ်ဒၣ်ခံနွံတနွံန့ၣ် ပှၤလၢကတီခိၣ်ရိၣ်မဲ လီၤဆီပှၤလၢမုၢ်ထူၣ်တၢ်ဘါန့ၣ်မ့ၢ်ပတံၤသရၣ် Slender ဒီးသရၣ်မုၣ်တဝါဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. တနံၤအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ မ့ၢ်ဝဲဒၣ် ပ ပဒ့မုၣ်ဟဲဟ့ၣ်သီ, ပဒ့မုၣ်ဟဲဟ့ၣ်သီ အဝဲဒၣ်ချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ ဒီးပဒ့မုၣ်ငဲငဲ လၢအမ့ၢ်ဒၣ်တံၤသရၣ် Slender အဖိမုၣ်ခံဂၤတဂၤ အဝဲဒၣ်တနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. သ့ၣ်နီၣ်ဘါထုကဖၣ် စ့ၢ်ကီးလၢပဒီပုၢ်ဝဲၢ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤအသဝံသဝါသ့ၣ်တဖၣ် ဒီးဘၣ်သဂၢၢ်ဒီးတၢ်ဆူးတၢ်ဆါသ့ၣ်တဖၣ် ကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလၢတၢ်ထုကဖၣ်န့ၣ်တက့ၢ်. န့ၣ်မ့ၢ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်စ့ၢ်ကီး, တဘျီဃီတၢ်ဘိးဘၣ်သ့ၣ်ညါဒီးဒုးသ့ၣ်ညါဆိစ့ၢ်ကီး လၢပဝဲကိးဂၤဒဲး ပမ့ၢ်ကွၢ်စ့ၢ်ကီးလၢ church page အဖီခိၣ်န့ၣ် ပပုၢ်ဒ့မုၣ် အဝဲဒၣ်ကၠီၣ်ညၣ်ဃာ်ဝဲဒၣ် လၢပဝဲသ့ၣ်တဖၣ်ပကထံၣ်တၢ်ဟူးတၢ်ဂဲၤစ့ၢ်ကီးန့ၣ်လီၤ. န့ၣ်မ့ၢ်တၢ်တခါလၢ ပဒုးသ့ၣ်နီၣ်ထီၣ်က့ၤ ပဘၣ်ထဲပကသးပ့ၤနီၣ်ပသးအဃိန့ၣ်လီၤ. တဟါညါအံၤစ့ၢ်ကီး ပအိၣ်ဒီးတၢ်ကၠီသကိးတၢ်သးအံၤလီၤ. ပဝဲလၢအမၤချုးသ့ၣ်တဖၣ်ကိးဂၤဒဲး ပကွဲမုာ်ဘၣ် ခရံာ်ဖိဒူၣ်ဖိထၢဖိကိးဒူၣ်ဒဲးလၢအသးစဲတၢ်သူၣ်သးဆၢသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်လၢ ဘိးဘၣ်သ့ၣ်ညါန့ၢ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်လၢပကြၢးသ့ၣ်ညါသ့ၣ်တဖၣ်အီၤန့ၣ်လီၤ. ဒီးတၢ်အဆိကတၢၢ်ဒ်န့ၣ် သးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တံၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ တၢ်ခဲလၢာ်လဲၤသးဘၣ်လီၤဘၣ်စး ဒီးဒ်န့ၣ်အသိး ပစံးဘျုးဘၣ်က့ၤ ပဝဲၢ်သရၣ်စၢ်စံလီၤ ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဝဲသ့ၣ်တဖၣ်မၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ ဒီးခီဖျိလၢတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ ဒ်န့ၣ်အသိး ကကပသရၣ်မုၣ်လၢကဃ့ဘါထုကဖၣ်န့ၢ်ပှၤတၢ်လၢပှဲၤမ့ၢ်ဂ့ၤ ပစံးဘျုးဆိပာ်စၢၤအီၤန့ၣ်လီၤ. ဒီးပစံးဘျုးဘၣ်က့ၤ ပဒီပုၢ်ဒီဝဲၢ်လၢမၤသကိးတၢ်ဒီးယၤ ခီဖျိလၢတၢ်ဒ့သ့ၣ်တဖၣ်မ့ၢ်ဂ့ၤ ဒီးဒ်န့ၣ်အသိး ပပုၢ်ဒ့မုၣ်လၢတၢ်ကွၢ်ထွဲန့ၢ်ပှၤစဲးဖီကဟၣ် ဒီးပပုၢ်ဒ့မုၣ်လၢဒိးန့ၢ်ပှၤတၢ်သ့ၣ်တဖၣ် ဒီးဒ်န့ၣ်အသိးအဒိၣ်ကတၢၢ်ဒ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ်လီၤ. ခီဖျိလၢသုတၢ်ရ့ဒီးကစၢ်ယွၤ ဒီးသုတၢ်သူၣ်ဘၣ်သးဆူ ကစၢ်ခီၣ်ထံးမဲာ်ညါ ဒီးပဆၢဂ့ၤဆၢဝါလိာ်သကိးပသး ယွၤအပှၤမုၢ်လၢဟံၣ်လၢဃီမ့ၢ်ဂ့ၤ ဒီးလၢသရိာ်စိမိၢ်ပူၤမ့ၢ်ဂ့ၤ ကိးဒံနီၢ်ဂၤဒဲး မ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်အီၣ်ကူးအီပှဲၤသ့ၣ်တဖၣ်န့ၣ် ကဟဲစိာ်န့ၢ်သုကိးဒံနီၢ်ဂၤဒဲး ဒီးတကးဒံးဘၣ် တလါညါအံၤ ဒ်ပချုးန့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအသိးန့ၣ် မ်ပကမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်လၢ ပျဲကစၢ်ယွၤပၢတၢ်လၢပတၢ်အိၣ်မူပူၤ ဒီးကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢကဲထီၣ်ဒိဂ့ၤတဲာ်ဘၣ်တၢ်ကပီၤ တၢ်အုၣ်သးလၢပခိၣ်ပဃၢၤအဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်က့ၤ ပဝဲယွၤအပှၤမုၢ်ကိးဒံနီၢ်ဂၤဒဲးန့ၣ်လီၤ. ဒီးတဟါညါအံၤ ပစံးဘျုးလိာ်ပသး ဒီးယနီၢ်ကစၢ်ဒၣ်ဝဲ တချုးလၢတၢ်ဘၣ်စးထီၣ်န့ၣ် ခီဖျိလၢပတၢ်ရဲၣ်တၢ်ကျဲၤ ဒီးပှၤဘၣ်မူဘၣ်ဒါသ့ၣ်တဖၣ် ဒီးပတၢ် စဲးခံတစဲးအဃိသတးဒီး ယနီၢ်ကစၢ်ဒၣ်ဝဲလၢတၢ်သူၣ်ပိာ်သးဝးအပူၤ, ဒီးယတဆၢဂ့ၤဆၢဝါဘၣ်ယွၤအပှၤမုၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢ ပဝဲကိးဒံနီၢ်ဂၤဒဲးဒုနီၢ် တနံၤညါအံၤ ခီဖျိလၢကစၢ်ယွၤစိာ်ဆၢခီဖျိပှၤဒီး ကမ့ၢ်ဝဲဒၣ်မုၢ်နံၤဃံလၤ လၢပဂီၢ်လီၤ. အဃိသတးဒီး ယနီၢ်ကစၢ်ဒၣ်ဝဲ ဆၢဂ့ၤဆၢဝါဘၣ်က့ၤယွၤပှၤကိးဒံနီၢ်ဂၤဒဲးလၢ ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ရဲၣ်တၢ်ကျဲၤသ့ၣ်တဖၣ် လီၤဆီတအိၣ်လၢၤဘၣ်အဃိဒီး ပကလဲၤဆူပတၢ်ထုကဖၣ်အလၢအပှဲၤန့ၣ်လီၤ. ဒီးပကသးဝံၣ်ဝဲဒၣ်တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီး ပသရၣ်မုၣ်လီရၢ အဝဲကဆှၢပှၤလၢတၢ်ထုကဖၣ်, ဒီးမ့ၢ်ဝံၤဒီးပကသးဝံၣ်ထွဲက့ၤအီၤလၢ ဒိကနၣ်စါဧၢ, ဒီးမ့ၢ်ဝံၤန့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်တၢ်. လၢပှဲၤဒီးတၢ်အဲၣ်တၢ်သးကညီၤ မူလီၤထူလီၤယိာ်တၢ်အဲၣ်ပၢ်ဧၢ, နအဲၣ်ပှၤ, နဆိၣ်ဂ့ၤပှၤ, နဆှၢခီဖျိပှၤ ပသးသမူပတၢ်လဲၤခီဖျိ, တနံၤဘၣ်တနံၤ တလါဘၣ်တလါ တသီဘၣ်တသီ, တလါအံၤ ပတုၤကဒီးဆူ 2023 လါနိၣ်ဝ့ဘၢၣ် ဒ်အမ့ၢ်ခရံာ်ဖိဟံၣ်ဖိဃီဖိအလါ, မ့ၢ်လါလၢအဃံအလၤ တလါစ့ၢ်ကီးန့ၣ်လီၤ. အဃိသတးဒီး ပစံးဘျုးကစၢ်ဘျုးဖှိၣ်ဒိၣ်မးလၢ နပာ်မူဒံးပှၤဒီးပချုးန့ၢ်ကဒီးဒံး ခရံာ်ဖိဟံၣ်ဖိဃီဖိအလါတလါအံၤအဃိ ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ခရံာ်ဖိဟံၣ်ဖိဃီဖိအလါတလါအံၤကဟဲစိာ်န့ၢ်ပှၤ တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်ဖှံသးညီ, တၢ်သူၣ်ခုသးခုကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, လီၤဆီဒၣ်တၢ်တဟါအံၤ ပအိၣ်ဒီးမုၢ်သၢနံၤ, တၢ်ဘူၣ်တၢ်ဘါဒီးပဟဲဘူၣ်ထီၣ်ဘါထီၣ်ကစၢ်, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ, ကစၢ်ယွၤအကလုၢ်ကထါကမူလၢပသးပူၤ, ပကစိာ်မူလၢပတၢ်အိၣ်မူခါဆူညါ, ဆိၣ်ဂ့ၤဘၣ်ပှၤန့ၣ်တက့ၢ်. ဒီးပသးဃုာ်ဒီးဆူကစၢ်သးဘိအိၣ်လၢပတၢ်အလိၤသ့ၣ်တဖၣ်န့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢပသ့ၣ်ညါဒီးပမၤကမၣ်ဘၣ်, ပတသ့ၣ်ညါဒီးပမၤကမၣ်ဘၣ်, မၤစီမၤဆှံပနီၢ်ခိနီၢ်သး, တူၢ်လိာ်ဒိကနၣ်ပတၢ်ထုကဖၣ် ကတီၢ်နၣ်ရံၣ်အံၤန့ၣ်တက့ၢ်. ဒီးပၢ်ဧၢ, အဆိပအိၣ်သ့ၣ်နီၣ်ဘၣ် ပှၤမုၣ်ကမဲဖိၣ်ဃဲ, ပှၤဖှီၣ်ဖိယာ်ဖိ, ပှၤဘၣ်နးဘၣ်ဖှီၣ်, ပှၤဘၣ်မိၢ်ဘၣ်မး, ပှၤဃ့ၢ်မှံဟးဖျိး, ပှၤဘၣ်ကီဘၣ်ခဲ, ပှၤဘၣ်ဆူးဘၣ်ဆါ, ပှၤဘၣ်တၢ်စၢဃာ်, ပှၤလိၣ်ဘၣ်တၢ်မၤစၢၤအိၣ်ဝဲဒၣ်အါမးန့ၣ်လီၤ. ပတထံၣ်ပတသ့ၣ်ညါ ပမၤစၢၤတသ့ဘၣ်. ပအိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဒ်ကစၢ်သးဘိဆိၣ်ဂ့ၤတ့ၢ်လံထိၣ်ဖိလံၣ်ဖိလၢမူဖးဖီ တကူးဘၣ်တၢ် တပာ်ဖှိၣ်ဘၣ်တၢ်ဘၣ်, အီၣ်ကူၣ်အီပှဲၤ သူၣ်ဖှံသးညီ စံးထီၣ်ပတြၢၤကစၢ်ယွၤအမံၤ ကိးမုၢ်နံၤကိးမုၢ်နၤအသိးန့ၣ် နကဆိၣ်ဂ့ၤဘၣ်နဖိမုၣ်ခွါလၢ အလိၣ်ဘၣ်တၢ်မၤစၢၤဒ်ထိၣ်ဖိလံၣ်ဖိလၢ မူဖးဖီအသိးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒ် ပထံကီၢ်တဘ့ၣ်အံၤန့ၣ်လီၤ. ကစၢ်ယွၤအတၢ်ကတဲာ်ကတီၤလၢပဝဲထံဖိကီၢ်ဖိသ့ၣ်တဖၣ်အဂီၢ်ဒ်လဲၣ်ပတနၢ်ပၢၢ်ဘၣ်. အဃိသတးဒီး ထံဖိကီၢ်ဖိကိးဂၤကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, ကအိၣ်ဒီးတၢ်နၢ်ပၢၢ်လိာ်သကိးသး, ကအိၣ်ဒီးတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်, ဒီးထံကီၢ်တဘ့ၣ်အံၤ မုၢ်တနံၤကမုာ်ကခုၣ်ထီၣ်က့ၤဝဲ, တၢ်ဘီၣ်တၢ်ညီတၢ်လဲၤထီၣ်လဲၤထီသ့ၣ်တဖၣ်ကအိၣ်ထီၣ်က့ၤဝဲဒၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ် နဃုထၢပာ်လီၤထံကီၢ်ခိၣ်နၢ်လၢကပၢထံကီၢ်တဘ့ၣ်အံၤန့ၣ်လီၤ. တမ့ၢ်ဒ်ပှၤလၢသ့ၣ်ညါဒံးကစၢ်ခရံာ်ဒံးအဃိသတးဒီး အဝဲသ့ၣ်အတၢ်ပၢထံပၢကီၢ်စ့ၢ်ကီးတဘၣ်လီၢ်ဘၣ်စးဘၣ်ဘျိးဘၣ်ဒါဒံးဘၣ်. မုၢ်တနံၤနကထိဘၣ်အဝဲသ့ၣ်အသး, ဒီးကဃုထံၣ်သ့ၣ်ညါက့ၤကစၢ်လၢအမူဝဲတဂၤ, အုၣ်က့ၤခီၣ်က့ၤတဂၤနီၢ်နီၢ်ဒီး, ကဒိးန့ၢ်ဘၣ်ကစၢ်ခရံာ်လၢအသးပူၤ, ဒီးမုၢ်တနံၤသးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, ဆိၣ်ဂ့ၤဘၣ်ထံကီၢ်ပဒိၣ်ပှၤခိၣ်နၢ်လၢပၢထံကီၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်သိးပၢ်ဧၢ, ထံဖိကီၢ်ဖိကိးဂၤဒဲးအသးပူၤ, ယၤတဖျၢၣ်မ်အသုတဒိၣ်စိတဂ့ၤ, ကစၢ်ယွၤကဒိၣ်စိလၢထံဖိကီၢ်ဖိကိးဂၤဒဲးအသးပူၤဒီး, ထံကီၢ်ကိးဘ့ၣ်ဒဲး, တၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်ဘီၣ်တၢ်ညီ, တၢ်လဲၤထီၣ်လဲၤထီ, တၢ်ဒိၣ်ထီၣ်ထီထီၣ်သ့ၣ်တဖၣ်ကအိၣ်ထီၣ်ဝဲကသ့, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါလီၤ ကတီၢ်ခဲအံၤ တၢ်လီၢ်တနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်ဆူၣ်ဒိၣ်မး, ဒီးဘၣ်ဃ့ၢ်မှံဟးဖျိးဝဲ, တနီၤနီၤဘၣ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. အဃိသတးဒီးပၢ်ဧၢ, နဖိသ့ၣ်တဖၣ်လၢတၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုးအပူၤဒၣ်လဲာ် မ်အသုတသးပ့ၤနီၣ်ကစၢ်တဂ့ၤ. ကမ့ၢ်နဖိသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ကဟံးန့ၢ်တၢ်ဂံၢ်တၢ်ဘါလၢနအိၣ်, ကလဲၤတၢ်လၢကစၢ်ယွၤအဂံၢ်အဘါ, ဒီးအတၢ်စူၢ်တၢ်နာ်ကဂၢၢ်ကကျၢၤအါထီၣ်ဝဲ, တၢ်ပာ်ဒိၣ်ယွၤ, တၢ်ရ့လိာ်သးဒီးကအါထီၣ်ဝဲဒၣ်ခီဖျိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိကသ့ ဆိၣ်ဂ့ၤဘၣ်န့ၣ်တက့ၢ်. နကအိၣ်ဃုာ်ဒီးအီၤ, နကဆိၣ်ဂ့ၤအီၤ, နကဘိၣ်ဘံအီၤလၢနသွံၣ်စီဆှံ, ကစၢ်ယွၤမူခိၣ်ကလူးသ့ၣ်တဖၣ်ကသူၣ်ဒဲဝးတရံးအီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ကသ့, ဆိၣ်ဂ့ၤဘၣ်နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်တက့ၢ်. ပှၤလၢတသ့ၣ်ညါဒ်ကစၢ်ခရံာ်အိၣ်ဒံးဝဲဒၣ်အါမးန့ၣ်လီၤ. လၢတၢ်ကီတၢ်ခဲအပူၤ, နမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်အဃိ, ကထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤ, ကစၢ်လၢအမူဝဲတဂၤနီၢ်နီၢ်ကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒံး ထံဖိကီၢ်ဖိတနီၤနီၤဘၣ်လဲၤဖံးလဲၤမၤတၢ်လၢထံဂုၤကီၢ်ဂၤ, ဒီးတနီၤလၢထံလီၢ်ကီၢ်ပူၤ, တနီၤလၢကစၢၢ်ခိၣ်ကလိကျါ သ့ၣ်ခိၣ်ပှၢ်လၢ်ကျါ, တနီၤဘၣ်ဖံးတၢ်မၤတၢ်ဒီးဆၣ်ဖိကီၢ်ဖိ, တနီၤနီၤဘၣ်သူၣ်အီၣ်ဖျးအီၣ်တၢ်, တနီၤနီၤဘူၣ်အီၣ်ဘူၣ်အီတၢ်, တနီၤနီၤတၢ်ဆါတၢ်ပှ့ၤ, တနီၤနီၢ်ကစၢ်တၢ်ဖံးတၢ်မၤ, ဒီးတနီၤဘၣ်ဖံးတၢ်မၤတၢ်လၢကလံၤကျါ, တနီၤလၢထံကျါ, ဒီးတနီၤဘၣ်မၤတၢ်ဒီးစဲးဖီကဟၣ်သ့ၣ်တဖၣ်, နကဆိၣ်ဂ့ၤဘၣ်နဖိသ့ၣ်တဖၣ်လၢတၢ်လဲၤတၢ်က့ၤ တၢ်ဖံးတၢ်မၤအတၢ်အိၣ်တၢ်ဆိးအပူၤ, ကပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်အဂံၢ်အဘါ, ကမၤနၢၤကွံာ်တၢ်ကွၢ်ဆၢၣ်မဲာ်ခဲလၢာ်, တၢ်ဖံးတၢ်မၤခဲလၢာ်ကလဲၤသးအဂ့ၢ်အဂီၢ်, ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါ, ကဘၣ်ဘျုးဘၣ်ဖှိၣ်ကဘၣ်ဆိၣ်လၢကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်, ဒီးကပလၢၢ်ဘၣ်နတၢ်အဲၣ်, ကအုၣ်ဘၣ်သးလၢနဂ့ၢ်, ကစံးဘျုးစံးထီၣ်ပတြၢၤ, မၤလၤမၤကပီၤဘၣ်ကစၢ်အမံၤအဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်မးဒ်ပှၤဆူးပှၤဆါသ့ၣ်တဖၣ်န့ၣ်လီၤ. အိၣ်ဝဲဒၣ်အါမးန့ၣ်လီၤ. လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဂၤတမံၤတဂၤတမံၤ, တနီၤအိၣ်လၢဟံၣ်လၢဃီ, တနီၤအိၣ်လၢတၢ်ဆါဟံၣ်, ဒီးတနီၤမ့ၢ်ဝဲဒၣ်သူၣ်က့သးပှၢ်, တနီၤမ့ၢ်ဝဲဒၣ်သူၣ်ဘီၣ်သးစၢ်, တနီၤဖိဒံဖိသၣ်သ့ၣ်တဖၣ်န့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဂၤတမံၤတဂၤတမံၤ, ပမၤစၢၤတသ့ဘၣ်. ကသံၣ်ဖီလၢအိၣ်ဝဲဆၢၣ်ဝဲဖှူဝဲခဲလၢာ် ကဘၣ်လီၤတၢ်ဆူးတၢ်ဆါ, တၢ်အီၣ်တၢ်အီအိၣ်အီၤခဲလၢာ် ကဟဲထီၣ်သူၣ်ထံဖံးညၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ်, ပလိၣ်ဘၣ်နတၢ်မၤစၢၤန့ၣ်လီၤ. ကသံၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ပှၤလၢအကူစါတၢ်န့ၣ်လီၤ. ပှၤလၢမၤဘျါတၢ်သ့မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးဒီးပၢ်ဧၢ, နကဆိၣ်ဂ့ၤဘၣ်ပှၤဆူးပှၤဆါကိးဂၤဒဲး လၢအလီၢ်မံခိၣ်အပူၤဒၣ်လဲာ်, မ်သုတသးပ့ၤနီၣ်ကစၢ်ယွၤတဂ့ၤ. ကပာ်ဒိၣ်ကစၢ် ကဟံးန့ၢ်တၢ်ဂံၢ်တၢ်ဘါလၢနအိၣ်, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါခူသူၣ်, ဒီးနဖိသ့ၣ်တဖၣ်အံၤ ကပလၢၢ်ဘၣ်နတၢ်အဲၣ်, ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု, တကးဒံးဘၣ်အမဲာ်ညါ ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် လၢနီၢ်ခိ လၢနီၢ်သးကသ့အဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒံး တလါအံၤ ပှၤလၢချုးန့ၢ်နအိၣ်ဖျဲၣ်ဆၢက့ၤ ကိးဂၤဒဲး နအိၣ်ဖျဲၣ်ဆၢက့ၤတဘျီအံၤ ကဟဲစိာ်န့ၢ်အီၤ တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်သူၣ်ဖှံသးညီ တၢ်သူၣ်ခုသးခုကသ့ ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်ဒ်တဟါအံၤ ပသရၣ်ဒိၣ်ပာ်ဖျါတ့ၢ်လံ ပဒီပုၢ်ဝဲၢ်မုၣ်ခံဂၤလၢအမ့ၢ် ဟဲဟ့ၣ်သီမ့ၢ်ဂ့ၤ, ငဲငဲၢ်မ့ၢ်ဂ့ၤ, တလါအံၤချုးန့ၢ်နအိၣ်ဖျဲၣ်ဆၢက့ၤန့ၣ်လီၤ. နအိၣ်ဖျဲၣ်ဆၢက့ၤတဘျီအံၤ ကဟဲစိာ်န့ၢ်အဝဲသ့ၣ်တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်သူၣ်ဖှံသးညီ တၢ်သူၣ်ခုသးခု, ဒီးကချုးန့ၢ်ကဒီးဒ်နအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်, ဒ်န့ၣ်အသိးမိၢ်ပၢ်ဒီပုၢ်ဝဲၢ်ပှၤလၢဘၣ်ထွဲဒီးအီၤစ့ၢ်ကီး တၢ်ဆိၣ်ဂ့ၤတမံၤဃီ ကလီၤကဒုဘၣ်ကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပစံးဘျုးကစၢ်အဘျုးဖှိၣ်ဒိၣ်မးလၢမိၢ်တနီၤအိၣ်ဒီးအဟုအသးန့ၣ်လီၤ. လီၤဆီဒၣ်တၢ် ပသရၣ်မုၣ်အဲစထၢၣ်စံး အိၣ်ဖျဲၣ်ဆံးစၢ်ဘၣ်ဖိဂ့ၤဂ့ၤဘၣ်ဘျ့ဘျ့ဆှီဆှီ, ပှဲၤပှဲၤဘါပူၤဒုၣ်ပူၤဒါအဃိ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, မိၢ်ဒီးဖိကအိၣ်ဆူၣ်အိၣ်ချ့ဝဲ, ဒီးဝၤသးဘိဟဲက့ၤတုၤဝဲဘၣ်ဆၢဘၣ်ကတီၢ်အဃိ ပစံးဘျုးကစၢ်, ဟံၣ်ဖိဃီဖိ ဃုာ်ဒီးဖိခွါ Jeffrey စ့ဖိ ကအိၣ်ဆူၣ်ချ့လၢနီၢ်ခိနီၢ်သး, ဒီးမိၢ်ပၢ်ခံခီယာ်ဘၣ် ပှၤလၢဘၣ်ထွဲဒီးအီၤ, တၢ်ဆိၣ်ဂ့ၤတမံၤဃီ ကလီၤကဒုးဘၣ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်မိၢ်လၢအိၣ်ဒီးဟုသးသ့ၣ်တဖၣ် အိၣ်ဒံးဝဲဒၣ်အါမးလၢကဘၣ်အိၣ်ဖျဲၣ်ဆံးစၢ်ဖိန့ၣ်လီၤ. ကအိၣ်ဆူၣ်အိၣ်ချ့ဝဲဒၣ်လၢနီၢ်ခိနီၢ်သး, တုၤမ့ၢ်အမုၢ်အလါအဆၢကတီၢ်ဘၣ် ကအိၣ်ဖျဲၣ်ဆံးစၢ်ဘၣ်ဖိ, ဂ့ၤဂ့ၤဘၣ်ဘၣ်ပှဲၤပှဲၤဘၣ်ပူၤဒုၣ်ပူၤဒါ, ဒီးကထံၣ်ဘၣ်ဖိမဲာ်သီနါသိဖိပှဲၤ ဒီးတၢ်သးခု, တၢ်စံးဘျုးယွၤကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ် ကစၢ်အဖိမုၣ်ခွါလၢလူၤဖဲအသးမၤဖဲအသးအိၣ်ဒံးဝဲဒၣ်အါမး, လၢဟဲက့ၤတတုၤဆူတၢ်ဘါယွၤသရိာ်အပူၤမ့ၢ်ဂ့ၤ, ဒီးခီဖျိအဝဲသ့ၣ်အတၢ်အိၣ်မူအဃိ ဟံၣ်ဖိဃီဖိဒူၣ်ဖိထၢဖိ, ဒီးပှၤကိးဂၤဒဲး, ဒီးကစၢ်ခရံာ်အမံၤဒၣ်လဲာ်ဘၣ်တၢ်ဒုၣ်ဒွဲၣ်စံးအၢဝဲဒၣ် လၢကစၢ်အဖိလၢလူၤဖဲအသးမၤဖဲအသးအဃိသ့ၣ်တဖၣ်, ပအိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. နကဘီဘၣ်မၤလိက့ၤအဝဲသ့ၣ်အတၢ်အိၣ်မူ, နကဒုးလဲလိာ်က့ၤအသး, ဒီးအဝဲသ့ၣ်တဖၣ်ကထူၣ်ဖျဲးထီၣ်ကွံာ်ဝဲဒၣ်လၢမုၣ်ကီၤလံၢ်အတၢ်စၢဃာ်, မုၣ်ကီၤလံၢ်အတၢ်လ့တၢ်ပစီ, မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်အပျုၢ်အပူၤ, ဒီးကဟဲက့ၤဆူနခီၣ်ထံးမဲာ်ညါ လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, လၢတၢ်အဲၣ်ဘၣ်ကစၢ်နီၢ်နီၢ်ကသ့အဂီၢ်, ဆိၣ်ဂ့ၤဒီးဆှၢလၢ်ဘၣ်နဖိမုၣ်ခွါကိးဂၤဒဲးန့ၣ်တက့ၢ်. ဒီးပၢ်ဧၢ, လီၤဆီဒၣ်တၢ်တလါအံၤဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါအသိး, ခရံာ်ဖိဟံၣ်ဖိဃီဖိတဒူၣ်ဘၣ်တဒူၣ် အဒိၣ်ကတၢၢ်ကမ့ၢ်နဖိသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ကအဲၣ်တူၢ်တံၤတူၢ်တမှံၤ ကိးဂၤဒဲးကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်ပသ့ၣ်ညါဘၣ်လၢ ဆီထံသီခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဟံၣ်ဖိဃီဖိတဒူၣ်ဘၣ်တဒူၣ်မ့ၢ်ဂ့ၤ, ဘၣ်တူၢ်လိာ်ဝဲဒၣ် တမှံၤတပျီသ့ၣ်တဖၣ်န့ၣ်လီၤ. တူၢ်လိာ်ဝဲဒၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သးတဖျၢၣ်ဃီန့ၣ်လီၤ. ဘၣ်ဆၣ်သနာ်က့ မုၣ်ကီၤလံၢ်ဂီၢ်ဆူဂီၢ်ဃီၣ်သ့ဝဲဒၣ်စ့ၢ်ကီးန့ၣ်လီၤ. မုၣ်ကီၤလံၢ်ဟးဝ့ၤဝီၤဃုပှၤဒ်သိးကယူၢ်လီၤဝဲဒၣ်န့ၣ်လီၤ. အဃိသတးဒီးဖဲပအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သးတဖျၢၣ်ဃီအဆၢကတီၢ်န့ၣ် မုၣ်ကီၤလံၢ်ကဟဲမၤတံာ်တာ်ပှၤန့ၣ်လီၤ. ပကမၤနၢၤကွံာ်မုၣ်ကီၤလံၢ်အတၢ်လ့တၢ်ပစီသ့ၣ်တဖၣ်အဂီၢ်, ပကဆိးသီဘါထုကဖၣ်, ပကပာ်စီဆှံပနီၢ်ခိနီၢ်သး, ပကအိၣ်မူဒံးတၢ်ဘၣ်ကစၢ်ယွၤအသး ပှၤကညီအသးကိးဂၤဒဲးဒီး ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီဒီး ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ပှၤတခီဘီမုၢ်ဖိသ့ၣ်တဖၣ်ကွၢ်ပှၤထီဘိန့ၣ်လီၤ. ပမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ်လီၤ. ပမ့ၢ်တၢ်ကပီၤအဆှံတဖျၢၣ်န့ၣ်လီၤ. ပကအိၣ်မူကဲထီၣ်တၢ်ကပီၤအဆှံတဖျၢၣ်လၢပှၤတၢ်ခံးဖိသ့ၣ်တဖၣ်အကျါ ပှၤလၢတသ့ၣ်ညါဒံးကစၢ်ခရံာ် ခီဖျိထံၣ်ဘၣ်ပှဲၤပှၤခရံာ်ဖိသ့ၣ်တဖၣ်, ပတၢ်အိၣ်မူ သကဲးပဝး ပတၢ်စံးတၢ်ကတိၤ, ပတၢ်ပာ်သူၣ်ပာ်သး, ပတၢ်ရ့တံၤရ့သကိး, ပတၢ်ဖံးတၢ်မၤ, ပတၢ်တူၢ်တံၤတူၢ်တမှံၤသ့ၣ်တဖၣ်အဃိ, ကထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ အုၣ်က့ၤခီၣ်က့ၤတဂၤနီၢ်နီၢ်ဒီး ကစူၢ်က့ၤနာ်က့ၤကစၢ်လၢအသးဒီဖျၢၣ်ညါ, ကဒိးန့ၢ်ဘၣ်ကစၢ်ခရံာ်လၢအသးပူၤနီၢ်နီၢ်, ဒီးမုၢ်တနံၤသးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒံး ပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်ခိၣ်နၢ်, ခရံာ်ဖိစၢဖှိၣ်ကရၢကရိခိၣ်နၢ်သ့ၣ်တဖၣ်, နကဆိၣ်ဂ့ၤဘၣ်အီၤ, ဘၣ်ကဲခိၣ်ကဲနၢ်လၢသူၣ်ဂ့ၢ်သးကျိၤ, တကးဒံးဘၣ်အမဲာ်ညါလၢနီၢ်ခိ တၢ်အိၣ်တၢ်ဆိးတၢ်ဘီၣ်တၢ်ညီအဂီၢ်စ့ၢ်ကီး ခိၣ်နၢ်သ့ၣ်တဖၣ်အံၤ ဘၣ်သုးကျဲၤကတဲာ်ကတီၤဖံးမၤ ဟ့ၣ်လီၤအနီၢ်ခိနီၢ်သးန့ၣ်လီၤ. ဟ့ၣ်ဘၣ်အနီၢ်ခိတၢ်ဟ့ၣ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အသးအဂံၢ်အဘါတၢ်ကူၣ်ဘၣ်ကူၣ်သ့ အသီအထီအဒိၣ်အယိာ်အလၢအပှဲၤ လၢအတၢ်သုးတၢ်ကျဲၤအတၢ်ရဲၣ်တၢ်ကျဲၤသ့ၣ်တဖၣ်အဃိ, မုၢ်တနံၤစ့ၢ်ကီးဟီၣ်ခိၣ်ဒီဘ့ၣ်ကဝးဝဲဒီးတၢ်သးခုကစီၣ်ဒီး သးသမူကိးဖျၢၣ်ဒဲးကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပၢ်ဧၢ, နကဆိၣ်ဂ့ၤဘၣ်ဒံး လံာ်စီဆှံကၠိ, တီၢ်ကၠိ, ဆိၣ်ဂ့ၤဘၣ်တၢ်မၤလိကၠိကိးဖျၢၣ်ဒဲး, ကၠိခိၣ်ကၠိနၢ်, ကၠိသရၣ်သရၣ်မုၣ်, ကၠိဖိမုၣ်ခွါကိးဂၤဒဲးလၢတၢ်မၤလိမၤဒိးအပူၤ, ကပှဲၤဒီးနီၢ်ခိတၢ်ဟ့ၣ်တၢ်ဘါ တၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, ကပာ်စီဆှံအနီၢ်ခိနီၢ်သး, ဒီးကမ့ၢ်ကစၢ်အဖိသ့ၣ်တဖၣ် လၢမုၢ်တနံၤ ပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢဒူသဝီတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပှၤကလုာ်အဂီၢ်မ့ၢ်ဂ့ၤ, ထံကီၢ်အဂီၢ်မ့ၢ်ဂ့ၤ, အဒိၣ်ကတၢၢ်ကမ့ၢ် လၢကစၢ်ယွၤအလၤကပီၤအဂီၢ် ဆိၣ်ဂ့ၤဘၣ်ကၠိဖိမုၣ်ခွါကိးဂၤဒဲး, ကတီၢ်ခဲအံၤလၢတၢ်မၤလိမၤဒိးအပူၤ, တဂၤလၢအလီၢ်အကျဲအသနဲၣ်ဒၣ်ဝဲကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်ပှၤသးစၢ်ပှၤသဘျ့သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ဒုးပူၤဒုးဖျဲးအီၤဒီးမုၣ်ကီၤလံၢ်အတၢ်လ့တၢ်ပစီ တၢ်တြီမၤတံာ်တာ် အကလုာ်ကလုာ်လၢကဟဲမၤတံာ်တာ် အဝဲသ့ၣ်အတၢ်မၤလိမၤဒိးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အီၤခိၣ်နူာ်လၢအဆှံ, သးလၢကစၢ်ယွၤခိၣ်နံၣ်လၢအတိၢ်န့ၢ်တၢ်ညီ သးပ့ၤနီၣ်တၢ်ကီ, ဒုးပူၤဒုးဖျဲးအီၤဒီးတၢ်ကဲၣ်တၢ်ကျူ တၢ်မံခံမံသပ့ၤ, သးအတၢ်ဆိကမိၣ်ဒံဝ့ဒံဝီအကလုာ်ကလုာ်ကသ့, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, နကဆိၣ်ဂ့ၤဘၣ်ဒ်အဆီထံသီခရံာ်တၢ်အိၣ်ဖှိၣ်တပှ့ၤအံၤ, အိၣ်ဒီးပၢ်တၢ်အိၣ်ဖှိၣ်သရၣ်ဒိၣ်ဟံၣ်ဖိဃီဖိမ့ၢ်ဂ့ၤ, ပသရၣ်ဟ့ၣ်သါဟံၣ်ဖိဃီဖိမ့ၢ်ဂ့ၤ, ပသရၣ်သရၣ်မုၣ်လၢမၤသကိးတၢ်ဒီး မိၢ်တၢ်အိၣ်ဖှိၣ်တဖုအံၤမ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်, ကရူၢ်ခိၣ်နၢ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤတံၤမၤသကိးသ့ၣ်တဖၣ်မ့ၢ်ဂ့ၤ, တမှံၤတပျီၤသ့ၣ်တဖၣ်မ့ၢ်ဂ့ၤ, ခီဖျိပာ်ဖှိၣ်ထီၣ်အသး, ဒီးဟ့ၣ်လီၤအနီၢ်ခိနီၢ်သးလၢ ခရံာ်တၢ်အိၣ်ဖှိၣ်တဖုအံၤအဃိ, မုၢ်တနံၤကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ဒီးပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ်ကထံၣ်သ့ၣ်ညါက့ၤ ကစၢ်ခရံာ် လၢအမူဝဲတဂၤနီၢ်နီၢ်ကသ့, အုၣ်က့ၤခီၣ်က့ၤတဂၤကသ့အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပစံးဘျုးကစၢ်အဘျုးဖးဒိၣ်မးလၢ ခရံာ်တၢ်အိၣ်ဖှိၣ်တဖုအံၤ မူထီၣ်ဂဲၤထီၣ်ဒိၣ်ထီၣ်ထီထီၣ် လဲၤထီၣ်လဲၤထီဝဲဒၣ်အသိး, ပၢ်ဧၢ, ဒုးပူၤဒုးဖျဲးအီၤဒီးမုၣ်ကီၤလံၢ်တၢ်လ့တၢ်ပစီတၢ်တြီမၤတံာ်တာ် လၢကဟဲမၤလီၤရၢၢ်လီၤစၢၤ တၢ်ဒိၣ်ထီၣ်ထီထီၣ်တဘျီအံၤကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပစံးဘျုးကစၢ်အဘျုးဖးဒိၣ်မးလၢ တၢ်သူၣ်ထီၣ်အသီဖဲသရိာ်အကပၤ လၢသးပှၢ်သ့ၣ်တဖၣ်ကဟဲဘါဘၣ်ယွၤအဂီၢ် ဝံၤဝဲဒၣ်ဂ့ၤဂ့ၤဘၣ်ဒီးပာ်စီဆှံဘၣ်ဝဲဂ့ၤဂ့ၤဘၣ်အဃိ ပစံးဘျုးကစၢ်အဘျုးဖးဒိၣ်မး, ဒီးပအိၣ်သ့ၣ်နီၣ်ဘၣ်သုးက့သးပှၢ်မိၢ်ပၢ်ဖံဖု လၢမ့ၢ်တူၢ်ပှၢ်တီၤတနီၤဘၣ်အိၣ်ဒၣ်လၢလီၢ်မံခိၣ် အိၣ်ဒီးတၢ်ဆူးတၢ်ဆါ တနီၤအိၣ်ဆူၣ်အိၣ်ချ့ဝဲဒၣ်အဃိ ပစံးဘျုးကစၢ်အဘျုးဖးဒိၣ်မး, တနီၤလၢတၢ်ဆူးတၢ်ဆါအလီၢ်မံခိၣ်အပူၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါ, တၢ်သူၣ်ဖှံသးညီ တၢ်သူၣ်ခုသးခု, ကသံၣ်ဖီၣ်အိၣ်ဆၢပူၤခဲလၢာ်ကဘၣ်လီၤအတၢ်ဆူးတၢ်ဆါ, တၢ်အီၣ်တၢ်အီအိၣ်ခဲလၢာ်ကဲထီၣ်သွံၣ်ထံဖံးညၣ်လၢအဂ့ၤ, ဖိလံၤကိးဂၤဒဲးကအံးထွဲကွၢ်ထွဲ, မိၢ်ပၢ်ဖံဖုသ့ၣ်တဖၣ်လၢတၢ်အဲၣ်တၢ်ကွံ, တၢ်ဝံသးစူၤ, တၢ်ဆီၣ်လီၤသး တၢ်သူၣ်အိၣ်သးအိၣ်နီၢ်နီၢ်ပူၤကသ့ ဆိၣ်ဂ့ၤဘၣ်န့ၣ်တက့ၢ်. မိၢ်ပၢ်သ့ၣ်တဖၣ်အံၤ ကတီၢ်ခဲအံၤဘၣ်က့ၤအိၣ်ကဒုက့ၤဝဲဒၣ်လၢဖိလံၤသ့ၣ်တဖၣ် အကဒုဖီလာ်အဃိ, ဖိလံၤသ့ၣ်တဖၣ်ကအံးထွဲကွၢ်ထွဲအဂ့ၤကတၢၢ်ဒီး အဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု, ခီဖျိဖိမုၣ်ဖိခွါဖိလံၤသ့ၣ်တဖၣ်အံးထွဲကွၢ်ထွဲအီၤအဂ့ၤကတၢၢ်အဃိကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒံးဖိဒံဖိသၣ်ဖိသ့ၣ်တဖၣ်န့ၣ်လီၤ. မ့ၢ်ဖိအီနိၣ်ထံ, ဒီးဒိၣ်ထီၣ်သီ တသ့ၣ်ညါဆူၣ်စ့ၣ်ဆူၣ်ထွဲဒံးဘၣ်. အဝဲသ့ၣ်အတၢ်ဒိၣ်ထီၣ်ခါဆူညါနကဆိၣ်ဂ့ၤအီၤ, ကဒိၣ်ထီၣ်ဒ်ဖိသၣ်စီၤၡမူၤအ့လးဖိ, ကဒိၣ်ထီၣ်ဒ်ဖိသၣ်ယ့ၣ်ၡူးဖိအသိး, ကဒိၣ်ထီၣ်လၢအနီၢ်ခိ လၢတၢ်ကူၣ်ဘၣ်ကူၣ်သ့, လၢတၢ်ဘၣ်ယွၤအသးပှၤကညီအသးကသ့, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပသးအိၣ်ချံအီၤဆူကစၢ်သးဘိအါမး, ပကိးထီၣ်ယဲထီၣ်တလၢာ်ဘၣ်. မုၢ်ဟါကတီၢ်နၣ်ရံၣ်အံၤ ပဟဲဘူၣ်ထီၣ်ဘါထီၣ်ကစၢ်, ပစူၢ်လီၤပခိၣ်တဂၤဘၣ်တဂၤ, ပတၢ်လိၣ်, ပတၢ်ကီတၢ်ခဲ, ပတၢ်ကွၢ်ဆၢၣ်မဲာ်, ပတၢ်မုၢ်လၢ် ကအိၣ်ဝဲဒၣ်တဂၤတမံၤတဂၤတမံၤ, ပၢ်ဧၢ, နထံၣ်နသ့ၣ်ညါန့ၣ်လီၤ. တၢ်လၢအကြၢးဒီးနတၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟ့ၣ်လၢမၤပှဲၤန့ၢ်ဘၣ်န့ၣ်တက့ၢ်. ဒ်တဟါအံၤပနၢ်ဟူတ့ၢ်လံတၢ်ကစီၣ်, ပကအိၣ်ဒီးတၢ်အဲၣ်တၢ်ကွံ, ပကတူၢ်တံၤတူၢ်တမှံၤ, ပကပာ်ဒိၣ်ကစၢ်ယွၤလၢပဟံၣ်ပဃီပူၤ, ဒီးပဟံၣ်ပဃီကမုာ်ကခုၣ်ဝဲ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်အဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပဃ့တၢ်ဆူနအိၣ်တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ပျၢ်က့ၤပတၢ်ဂံၢ်စၢ်ဘါစၢ်, တူၢ်လိာ်ဒိကနၣ်ပတၢ်ထုကဖၣ်, ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. လၢခရံာ်စၢ်မံၤပဃ့ဒီး ပစံးဘျုးက့ၤနၤ တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢအိၣ်လၢအပှဲၤလၢပကစၢ်ခရံာ်, ဒီးခီဖျိလၢခရံာ်အဃိ ထံၣ်ဘၣ်ခရံာ်တၢ်အိၣ်ဖှိၣ်, ဒီးဟံၣ်ဃီလၢခရံာ်ပၢအီၤသ့ၣ်တဖၣ်အံၤ, အိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဖိမုၣ်ဖိခွါလၢနုာ်လီၤတၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ်ယွၤတၢ်ဆိၣ်ဂ့ၤကဘိၣ်ဘံက့ၤယွၤပှၤမုၣ်သ့ၣ်တဖၣ်, ဒူၣ်ဖိထၢဖိ ဟံၣ်ဖိဃီဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဒဲး ထူထူတီတီန့ၣ်တက့ၢ်.